စံးဘျုးကစၢ်ယွၤဒိၣ်မး, တနံၤညါအံၤ ကစၢ်ယွၤကတဲာ်ကတီၤ ဒီးဟ့ၣ်ကဒီးပဝဲဒၣ်သ့ၣ်တဖၣ် လၢမုၢ်နံၤအသီကဒီးတနံၤ လၢပကလဲၤခီဖျိဘၣ်ဒံး, ပကအိၣ်မူဘၣ်ဒံး, ဒ်ကစၢ်ယွၤအတၢ်တိာ်အိၣ်ဒီးပဝဲဒၣ်သ့ၣ်တဖၣ်အသိး, ပကမၤလၤကပီၤသကိးဘၣ်ကစၢ်ယွၤ လၢမုၢ်တနံၤညါအံၤအပူၤအဃိဒီး ပစံးဘျုးက့ၤကစၢ်ယွၤလီၤ. အဒိၣ်ကတၢၢ်ဒုန့ၣ် ပစံးဘျုးကစၢ်ယွၤ လၢပဒိးန့ၢ်ဘၣ်ဒံးတၢ်မူအသါ လၢတနံၤညါအံၤအဂီၢ်အဃိဒီး ပစံးကစၢ်လၢတၢ်ဘျုးဒိၣ်မးန့ၣ်လီၤ. အဃိဒီးတၢ်အဆိကတၢၢ် ပဝဲကိးဂၤဒဲး တၢ်လၢပကမၤအီၤ အဆိကတၢၢ်ဒုန့ၣ်မ့ၢ်ဒၣ်ပကဟ့ၣ်သကိး တၢ်လၤကပီၤဆူပကစၢ်အအိၣ် ခီဖျိလၢတၢ်ကတိၤဖိ လၢပစံးန့ၣ်လၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ လၢသးတဖျၢၣ်ဃီကိးဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးလီၤ. ပဆၢဂ့ၤဆၢဝါလိာ်ပသးလီၤ. ပဝဲပအိၣ်ဖဲအံၤ ဂီၤလၢအဂ့ၤ အဃိသတးန့ၣ်ဒီး ပဆၢဂ့ၤဆၢဝါလိာ်ပသးလၢဂီၤလၢအဂ့ၤကိးဂၤဒဲးန့ၣ်လီၤ. ဒ်န့ၣ်အသိးလီၤ ပသ့ၣ်ညါဘၣ်လၢပအိၣ်ဒီးဒီပုၢ်ဝဲၢ်မိၢ်ပၢ်ယွၤအပှၤဂီၢ်မုၢ်သ့ၣ်တဖၣ် လၢဘူၣ်သကိးဘါသကိးတၢ် တၢ်လီၢ်တၢ်ကျဲတဒ်သိးသ့ၣ်တဖၣ် တနီၤလၢထံဂၤကီၢ်ဂၤ ထံဆၢကီၢ်ဆၢသ့ၣ်တဖၣ် ဒီးလၢတၢ်လီၢ်ကိးတီၤဒဲး ဆၢဂ့ၤဆၢဝါလိာ်ပသး လၢနၤလၢအဂ့ၤ နံၤလၢအဂ့ၤ ဒီးဟါလၢအဂ့ၤကိးဂၤဒဲးစ့ၢ်ကီးန့ၣ်လီၤ. မ်ကစၢ်လၢအမူဝဲတဂၤ ဘျုးထူးဖှိၣ်တီ တၢ်ဆိၣ်ဂ့ၤဆိၣ်ဝါအါ အတၢ်အဲၣ် တၢ်ဃူတၢ်ဖိး တၢ်မုာ်တၢ်ခုၣ်သ့ၣ်တဖၣ်န့ၣ် ကလီၤဘၣ်လၢပဝဲဒၣ်ကိးဒံနီၢ်ဂၤဒဲးအလိၤ ထူထူတီၤတီၤတက့ၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်ပသးလၢအဆိန့ၣ်လီၤ. ပစံးဘျုးဘၣ်ကစၢ်ယွၤ လၢပစးထီၣ်ဘၣ်ပမုၢ်နံၤဒီးကစၢ်ယွၤ ဒီးပလဲၤဘၣ်တၢ်ဒီးအီၤလၢပတၢ်အိၣ်မူပူၤ အဃိဒီးပစံးဘျုးက့ၤကစၢ်ဒိၣ်မးန့ၣ်လီၤ. ဆၢကတီၢ်ခဲအံၤစ့ၢ်ကီး ပအိၣ်ဒီးယွၤအပှၤမၤသကိးတၢ် လၢပကမၤသကိး မၤလၤကပီၤဘၣ်သကိးကစၢ်ယွၤ လၢဂီၤထၢၣ်သၢအဆၢကတီၢ်အံၤ အဃိဒီးပစံးဘျုးကစၢ်ယွၤလီၤ. ပကစးထီၣ် ပတၢ်ဘူၣ်တၢ်ဘါအံၤဒီး တၢ်ကွဲမုာ်ကစၢ်ယွၤ ပကဘါထုကဖၣ် ပကအိးထီၣ်တၢ်ဘါခီဖျိလၢတၢ်ကွဲမုာ်ကစၢ်ယွၤန့ၣ်လီၤ. ပဘါထုကဖၣ် ပၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. ပစးထီၣ်ဘၣ်ပမုၢ်နံၤဒီးကစၢ်သးဘိယွၤ အဃိဒီးပသးခု ဒီးပစံးဘျုးက့ၤကစၢ်ယွၤလၢကစၢ်ကတဲာ်ကတီၤန့ၢ်ပဝဲဒၣ်သ့ၣ်တဖၣ်လၢမုၢ်နံၤအသီကဒီးတနံၤ ကစၢ်ဟ့ၣ်ပဝဲဒၣ်သ့ၣ်တဖၣ်လၢတၢ်မူအသါ လၢပကမူဒီးမၤလၤကပီၤဘၣ်ဒံးကစၢ်အဃိဒီးတၢ်ဘျုးလီၤ. ကစၢ်သးဘိယွၤဧၢ, နကလုၢ်ကထါစံးဘၣ်ပှၤလၢတၢ်လၢမုၢ်တနံၤအံၤယွၤတ့ဝဲလီၤ. ပကသူၣ်ဖှံသးညီဒီးသူၣ်ခုသးခုလၢအပူၤအသိးန့ၣ်ဒီး, ကစၢ်သးဘိယွၤဧၢ, ပသးခုဒိၣ်မးလၢပအိၣ်ဘၣ်လၢနပူၤန့ၣ်လီၤ. ပၢ်ဧၢ, ဆၢကတီၢ်နၣ်ရံၣ်ခဲအံၤ တၢ်အဆိကတၢၢ်ဒုန့ၣ်မ့ၢ်ဒၣ်ပကွဲမုာ်ကစၢ်လီၤ. ကစၢ်သးဘိယွၤဧၢ, ဟဲလီၤအိၣ်ဆိးဒီးပဝဲဒၣ်သ့ၣ်တဖၣ်လၢတၢ်ဘူၣ်တၢ်ဘါအံၤ, စးထီၣ်လၢခီၣ်ထံးဒီးတုၤလီၤလၢအဝံၤတစုန့ၣ်တက့ၢ်. မ့တမ့ၢ်လၢနၤပမၤတၢ်မနုၤမးတသ့ဘၣ်. အဃိဒီးကစၢ်သးဘိယွၤဧၢ, ဆိၣ်ဂ့ၤမၤစၢၤန့ၣ်တက့ၢ်. ဒ်န့ၣ်အသိး ပဝဲယွၤပှၤဂီၢ်မုၢ်ကိးဂၤဒဲးလၢပတၢ်သူၣ်ပူၤပသးဆူကစၢ်ခီၣ်ထံးမဲာ်ညါအံၤ, ပအိၣ်ဒီးတၢ်မုၢ်လၢ်ကွၢ်စိသ့ၣ်တဖၣ်, ပအိၣ်ဒီးတၢ်လၢပလိၣ်ဘၣ်သ့ၣ်တဖၣ်အသိးန့ၣ်ဒီး, ကစၢ်သးဘိယွၤဧၢ, ပအိၣ်ဒီး ပတၢ်ဟ့ၣ်လီၤအးလီၤက့ၤပနီၢ်ခိနီၢ်သးသ့ၣ်တဖၣ်လၢကစၢ်အစုပူၤစ့ၢ်ကီးန့ၣ်လီၤ. ပဟ့ၣ်လီၤအးလီၤက့ၤပတၢ်ဝံတၢ်ယိးအဃၢအစူၢ်သ့ၣ်တဖၣ်လၢကစၢ်အစုပူၤစ့ၢ်ကီးန့ၣ်လီၤ. ယွၤပကစၢ်ဧၢ, ပမ့ၢ်ဒၣ်ဟီၣ်ခိၣ်လီၤ. နဲနမ့ၢ်ပှၤတ့သပၢၤအသိးဒီး, သိပှၤဘီပှၤဒ်တၢ်ဘၣ်နသးဒၣ်နဲအသိးစ့ၢ်ကီးန့ၣ်တက့ၢ်. သိၣ်လိက့ၤပဝဲကိးဂၤဒဲး လၢခီဖျိလၢကစၢ်အကလုၢ်ကထါတၢ်မ့ၢ်တၢ်တီလၢပကနၢ်ဟူအီၤ, ကတိၤတၢ်ဒီးပဝဲယွၤအပှၤဂီၢ်မုၢ်ကိးဂၤဒဲး လၢဂီၤဒီးကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်တက့ၢ်. တၢ်ထုကဖၣ်သကွံာ်ကညး ကိးမံၤကိးထံၣ်ဒဲး ကလၢကဘၣ်တၢ်စိာ်ဆှၢထီၣ်အီၤစ့ၢ်ကီး, မ်ကမ့ၢ်တၢ်ဘၣ်ကစၢ်သးဒီးတၢ်ခီဖျိလၢကစၢ် တၢ်သူၣ်ဝံၣ်သးဆၢစံးထီၣ်ပတြၢၤမၤလၤကပီၤကစၢ်ယွၤမ့ၢ်ဂ့ၤ, ယွၤအပှၤဂီၢ်မုၢ်ကိးဂၤဒဲးလၢကမၤသကိးတၢ် လၢတဂၤလၢအလီၢ်အကျဲမ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံးတၢ်ပီးတၢ်လီစဲးဖီကဟၣ် လၢဘၣ်တၢ်ဆိးကါအီၤခဲလၢာ်ခဲဆ့သ့ၣ်တဖၣ်အံၤန့ၣ် ပဟ့ၣ်လီၤအးလီၤလၢကစၢ်အစုပူၤအဃိဒီးကစၢ်ဧၢ, မ်ကမ့ၢ်ဒၣ်လၢကစၢ်အလၤကပီၤအဂီၢ်, တၢ်ခဲလၢာ်ခဲဆ့ကလဲၤသးလၢအဂ့ၤအဂီၢ် ဘၣ်ဘျီးဘၣ်ဒါဘၣ်လီၤဘၣ်စးသ့အီၤမၤစၢၤန့ၣ်တက့ၢ်. အဒိၣ်ကတၢၢ်ကစၢ်သးဘိယွၤဧၢ, ပတၢ်ဘူၣ်တၢ်ဘါအံၤ မ်ကမ့ၢ်ဒၣ်ဝဲတၢ်လုၢ်မူစီဆှံ လၢအဘၣ်ကစၢ်အသးလၢအထုးထီၣ်ထီၣ်ဘးဆူကစၢ်ခီၣ်ထံးမဲာ်ညါသ့န့ၣ်, ဆိၣ်ဂ့ၤက့ၤပှၤဒီးဆိၣ်ဂ့ၤက့ၤပတၢ်ဘူၣ်တၢ်ဘါ ပၢဒီးပၢၤက့ၤပှၤဒ်တၢ်ဘၣ်ကစၢ်အသး, ထဲလၢခရံာ်အမံၤအဃိပဃ့နၤ, ပစံးဘျုးက့ၤနၤ, ဒီးဒိးအးလီၤက့ၤတၢ်အိၣ်မူတၢ်ဆၢထီၣ်ခဲလၢာ်လၢနစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပစံးဘျုးကစၢ်ယွၤလီၤ. တဂီၤညါအံၤ ပထါသးဝံၣ် တုၤဃီၤဝဲဒၣ်လၢ 24, ထါသးဝံၣ်အသီနီၣ်ဂံၢ် 24, ဘါထုကဖၣ်အကတီၢ်, ဘါထုကဖၣ်အကတီၢ်, အိၣ်ဝဲဒၣ်သၢဆၢ, ပမ့ၢ်ထံၣ်ဒီးပကသးဝံၣ်အီၤကိးဆၢဒၣ်န့ၣ်လီၤ. 24, အသီနီၣ်ဂံၢ် 24, ခိၣ်တီမ့ၢ်ဝဲဒၣ်ဘါထုကဖၣ်အကတီၢ်န့ၣ်လီၤ. ဃ့ဘါထုကဖၣ်လၢဂီၤဂီၤ, ဘၣ်ကဒီးမုာ်ထုအခါ, ဃုယွၤထံန့ၣ်လၢမုၢ်ဟါလီၤ, သ့ၣ်နီၣ်က့ၤယွၤလၢမုၢ်နၤ, ပှၤစီဆှံနသူၣ်နသးဒီး သးကွံဟီၣ်ခိၣ်တၢ်တဂ့ၤ, လဲၤတဒၢဆူလီၤနခိၣ်နီၣ်, ဃ့ဘါထုကဖၣ်တက့ၢ်. သ့ၣ်နီၣ်ထီၣ်နဘုနထံဒီး ပှၤအဲၣ်နၤခဲလၢာ်ခဲဆ့, သ့ၣ်နီၣ်ထီၣ်နဒုၣ်နဒါဒီး ဃ့တၢ်လၢအဂီၢ်တက့ၢ်. လၢပှၤဂီၢ်နဘၣ်တၢ်ဝံၤဒီး ဃ့ကၤလၢနဂီၢ်တက့ၢ်. ပှ့ၤဘၣ်ယ့ၣ်ၡူးမံၤသတးဒီး ဃ့တၢ်လၢတၢ်နာ်တက့ၢ်. လဲၤတဒၢန့ၣ်မ့ၢ်တချုးမး, မ့ၢ်အိၣ်လၢပှၤဂၤအသိး, ပာ်နသးလၢယွၤသပှၢ်ပှၢ်, ဃ့တၢ်လၢနသးထီဘိ လၢတၢ်ဘျုးအဂၤအဖီခိၣ်, ဒိၣ်ကတၢၢ်န့ၣ်မ့ၢ်တၢ်အံၤ, လၢအဒုးဃ့ပှၤအဘျုးအဖှိၣ်, ဒုးတီၤလီၤပှၤလၢအထံ ပကဖးဒိကနၣ်သကိး ကစၢ်အကလုၢ်ကထါတတီၤ, ဒ်မုၢ်တဂီၤအံၤတၢ်ကစီၣ်ကဟဲဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲ လံာ်ဝံယၡါယၤ အဆၢဒိၣ် 53 အဆၢဖိ 7 န့ၣ်လီၤ. ဝံယၡါယၤ အဆၢဒိၣ် 53 အဆၢဖိ 7 န့ၣ်လီၤ. ဘၣ်တၢ်မၤအၢမၤသီအီၤဘၣ်ဆၣ်ဒီး ဆီၣ်လီၤအသး, ဒီးတအဲးထီၣ်ဘၣ်အထးခိၣ်ဘၣ်. ဒ်သိဖိလၢပှၤမိၢ်မၤသံအီၤအသိး, ဒ်သိလၢအအိၣ်ဘှီၣ်ကလာ် လၢပှၤတံာ်အဆူၣ်အမဲာ်ညါအသိးန့ၣ်, တအဲးထီၣ်ဘၣ်အထးခိၣ်ဘၣ်. ဂီၤဒီးကတီၢ်နၣ်ရံၣ်ခဲအံၤ ပှၤလၢကဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါဒ်န့ၣ်မ့ၢ်ဒၣ် ပတံၤသရၣ် Diamond န့ၣ်လီၤ. အဃိသတးန့ၣ်ဒီး ပဟ့ၣ်လီၤက့ၤတၢ်ဆၢကတီၢ်လၢပှဲၤပှဲၤ လၢကလုၢ်အီၣ်လုၢ်အီပဝဲဒၣ်ယွၤအပှၤဂီၢ်မုၢ် လၢကစၢ်ကလုၢ်ကထါတၢ်မ့ၢ်တၢ်တီအဂီၢ်န့ၣ်လီၤ. ယွၤန့ၣ်ဂ့ၤဝဲ ကိးဆၢကတီၢ်ဒဲးလၢပဂီၢ်လီၤ. မ်ယွၤအမံၤဘၣ်တၢ်စံးထီၣ်ပတြၢၤ ဒီးတၢ်မၤလၤကပီၤန့ၣ်တက့ၢ်. အဆိသးခုဒီးစံးဘျုးက့ၤကစၢ်ဒိၣ်မး လၢအပာ်မူဒံးပှၤ, ဒီးအဂံၢ်ပှၤလၢပှၤမူအကျါ, ဒီးသူဒံးပှၤလၢတၢ်သးခုကစီၣ် လီၤဆီဒၣ်တနံၤညါအံၤ ယအဲၣ်ဒိးစံးဘျုးကစၢ်ယွၤဒိၣ်မး, ဘၣ်မနုၤအဃိလဲၣ်, ဝဲပှၤကီၢ်ပယီၤဖိသ့ၣ်တဖၣ် ခီဖျိလၢဘၣ်ကွၢ်ဆၢၣ်မဲာ်ထံကီၢ်တၢ်အုၣ်သးသ့ၣ်တဖၣ်အဃိ, ယနၢ်ပၢၢ်တၢ်တခါလၢကစၢ်ယွၤမၤသကိးတၢ်ဒီးပှၤ, ကစၢ်ယွၤမၤသကိးတၢ်ဒီးပှၤတုၤဒၣ်လဲာ် တၢ်ကတိၤလၢညါခီလၢပဟးဟီသရၣ်တ့ၢ်တၢ် ပှၤလၢအတတူၢ်လိာ်ပှၤသ့ၣ်တဖၣ် အခဲအံၤဟဲဒီးဃုတူၢ်လိာ်ပှၤ, အခဲအံၤဟဲဒီးကွဲပှၤ, ဟဲသိၣ်လိန့ၢ်ပှၤလံာ်စီဆှံ, ဟဲဟီတြါန့ၢ်ပှၤတၢ်, ပအဲၣ်ဒိးနၢ်ဟူကစၢ်အတၢ်မ့ၢ်တၢ်. ဘၣ်မနုၤအဃိလဲၣ်, တနံၤညါအံၤ အဝဲသ့ၣ်သ့ၣ်ညါလီၤအသးလၢ အတၢ်အိၣ်မူန့ၣ် ပှၤလၢအအုၣ်က့ၤခီၣ်က့ၤအီၤတအိၣ်လၢၤလၢဟီၣ်ခိၣ်ဘၣ်. သ့ၣ်ညါက့ၤဝဲကၠၢ်ကၠၢ်နးနးလံ. တၢ်ကတိၤဝဲအံၤလၢညါခီပတဲဃာ်အီၤ, ဘၣ်ဆၣ်အဝဲသ့ၣ်အခဲအံၤတူၢ်လိာ်ဝဲတန့ၢ်ဘၣ်. ဘၣ်ဆၣ်အခဲအံၤန့ၣ်တူၢ်လိာ်ဝဲဒၣ်ကၠၢ်ကၠၢ်နးနး, တုၤလၢရပ်ကွက်အုပ်ချုပ်ရေးမှူးတ့ၢ်ဒၣ်လဲာ် တိၢ်နီၣ်အုပ်ချုပ်ရေးမှူးလၢအဘၣ်ဃးဒီး NLD တဂၤ, ခီဖျိလၢတၢ်ဂ့ၢ်ဝဲအံၤအဃိ အဝဲဘၣ်တၢ်ထုးထီၣ်ကွံာ်အီၤလၢတၢ်မၤ, ဒီးလၢအဝဲအလီၢ်န့ၣ် ပှၤဆီထီၣ်က့ၤဝဲဒၣ် သုးလၢအလီၢ်လံၤတဂၤ, ဒီးသုးအလီၢ်လံၤတဂၤန့ၣ် ဒ်ပှၤဟ့ၣ်အီၤမူဒါအသိးဒီး အဝဲဟဲထီၣ်ကဲဝဲဘၣ်ဆၣ်, ဒူသဝီတဖျၢၣ်န့ၣ် တတူၢ်လိာ်အီၤနီတဂၤဘၣ်ဒီး အဝဲအိၣ်ဝဲတသ့ဘၣ်. အိၣ်ဝဲတသ့ဘၣ်ဒီး လဲၤတဲဝဲဒၣ် အခိၣ်နၢ်လၢအတၢ်ဟဲဟ့ၣ်အီၤတၢ်စိတၢ်ကမီၤသ့ၣ်ဒီး, အဝဲအခိၣ်နၢ်တဲအီၤလၢ ဒီးပှၤဟ့ၣ်န့ၢ်တၢ်စိကမီၤထနံၤညီဒီး နမ့ၢ်ပျံၤတၢ်ဒီး ပှၤဘၣ်တၢ်ဒဲမဲာ်တၢ်ထူအမဲာ်လၢခီၣ်ဖံးဝဲဒၣ်ဒီး အကစၢ်အသးတမုာ်ဘၣ်. တဘျီ ပှၤတဖုလၢအဝဲဆိကမိၣ်ဝဲဒၣ် တၢ်မ့ၢ်လိၣ်ဘၣ်တၢ်မၤစၢၤ ကမၤစၢၤသးန့ၣ် အခဲအံၤတၢ်ဒဲက့ၤအမဲာ် ထူက့ၤအမဲာ်လၢခီၣ်ဖံးဝဲ အကစၢ်ဃုက့ၤဝဲဒၣ် ပှၤလၢအကအိၣ်ဘံၣ်အိၣ်ဘၢအီၤတဂၤ လၢအမ့ၢ်ဝဲဒၣ်မတၤလဲၣ်န့ၣ် တနံၤညါအံၤသးခု, ယဲယသးခုဒိၣ်မး မၤဘၣ်ကစၢ်ယွၤအတၢ်မၤလၢကစၢ်ယွၤမၤစၢၤပှၤဖျါဝဲဒၣ်ရှဲရှဲအဃိန့ၣ်လီၤမးနီၤ. မၤနံၤ ပလဲၤ ပှၤဒိးစူၢ်ဒိးဘျၢပှၤသး အိၣ်ဒံး ပှၤကဒိးစူၢ်ဒိးဘျၢပှၤသး အိၣ်ဒံး ပှၤမၤလီၤပှၤလၢပကဘၣ်လဲၤသိၣ်လိ ဒ်ကစၢ်ယွၤအကလုၢ်ကထါ အနံၤတမ့ၢ် အနံၤန့ၣ်တမ့ၢ်ဝဲဒၣ်ပှၤပတီၢ်ယိယိဘၣ်, မ့ၢ်ဝဲဒၣ်ပှၤသ့ၣ်တဖၣ်လၢအမ့ၢ်တ့ၢ်ဝဲဒၣ်ခိၣ်နၢ်လၢ အုပ်ချုပ်ရေးပိုင်းသ့ၣ်တဖၣ်န့ၣ် တနံၤညါအံၤ အတၢ်ဘံၣ်တၢ်ဘၢတအိၣ်လၢၤဘၣ်. မ့ၢ်သးကဘၣ်လဲၤဆူ ထံဆၢကီၢ်ဆၢဧါ, သးကဘၣ်ဟးဃ့ၢ်လၢထံဂၤကီၢ်ဂၤ, သးကဘၣ်လဲၤအိၣ်ဖဲလဲၣ်, အတၢ်ဘံၣ်တၢ်ဘၢတအိၣ်လၢၤဘၣ်. အဃိစံးဘျုးကစၢ်ယွၤဒိၣ်မး ပဝဲလၢပသ့ၣ်ညါဘၣ်ကစၢ်ယွၤသ့ၣ်တဖၣ်. အဃိတနံၤညါအံၤ ယအဲၣ်ဒိးဒုးသ့ၣ်နီၣ်က့ၤ ယွၤပှၤဂီၢ်မုၢ်သ့ၣ်တဖၣ်လၢအဘၣ်ဃးဒီးတၢ်ဂ့ၢ်ဖိခိၣ်တီလၢမ့ၢ်ဒၣ်သိန့ၣ်လီၤ. မ့ၢ်စ့ၢ်ကီးတၢ်ကစီၣ်လၢ ယဟ့ၣ်တ့ၢ်ဝံၤလံ. ဘၣ်ဆၣ်တနံၤညါအံၤတၢ်ကစီၣ်အဂၤအိၣ်ဒံးစ့ၢ်ကီးတခါခံခါဘၣ်ဆၣ် တၢ်ထီၣ်ဘၣ်ယသးလၢယဘၣ်ဟ့ၣ်က့ၤဒၣ် တၢ်ကစီၣ်လီၢ်လံၤဖိဝဲအံၤအဃိဒီး တဘၣ်ပာ်သူၣ်ပာ်သးတဂ့ၤ. အဂ့ၢ်ဒ်လဲၣ်, ဝဲယွၤပှၤဂီၢ်မုၢ်သ့ၣ်တဖၣ် ပသးပ့ၤနီၣ်တၢ်ဆူၣ်, အပျီနာ်က့ သးပ့ၤနီၣ်တၢ်ဆူၣ်, သးပ့ၤနီၣ်တၢ်ဆူၣ်အဃိ ပဒုးသ့ၣ်နီၣ်, ပဒုးသ့ၣ်နီၣ်က့ၤအါထီၣ်ပသးအသီတဘျီန့ၣ် ဖဲလံာ်ယိၤဟၣ်အဆၢဒိၣ် 1 အဆၢဖိ 29 န့ၣ်တဲဝဲဒၣ် မုၢ်ဆ့ၣ်ထီၣ်တနံၤန့ၣ် စီၤယိၤဟၣ်ထံၣ်ဘၣ်ယ့ၣ်ၡူးဟဲဆူအအိၣ်ဒီးစံးဝဲဒၣ်, ကွၢ်ကွၢ်, ယွၤအသိဖိလၢအစိာ်ထီၣ်ကွံာ် ပှၤဟီၣ်ခိၣ်ဖိအတၢ်ဒဲးဘးလီၤ. ကစၢ်ခရံာ်ဖဲအတၢ်ဟဲလီၤဒီးတူၢ်တၢ်, ဟဲလီၤဒီးပှ့ၤက့ၤပှၤဟီၣ်ခိၣ်ဖိအတၢ်ဒဲးဘး ကိးမံၤဒဲး ပာ်တ့ၢ်ဝဲဒၣ်ယွၤအစိကမီၤအလၤကပီၤလၢမူခိၣ်ဒီး ဟဲလီၤဒ်ပှၤဟီၣ်ခိၣ်ဖိတဂၤအသိးအခါန့ၣ်, စီၤယိၤဟၣ်သးပှၢ်လၢအဟဲကျဲန့ၣ် တၢ်ကပီၤလၢအဝဲမဲာ်ညါတဂၤန့ၣ် တၢ်တဲပှၤဂီၢ်မုၢ်သ့ၣ်တဖၣ်န့ၣ် ကွၢ်, တဲဝဲဒၣ်ကွၢ်, ယွၤအသိဖိလၢအစိာ်ထီၣ်ကွံာ်ပှၤဟီၣ်ခိၣ်ဖိအတၢ်ဒဲးဘး, ဒိလီၤဝဲဒၣ်လၢသိ, ဒိလီၤဝဲဒၣ်ကစၢ်ခရံာ်လၢသိဒီး အဃိန့ၣ် တနံၤညါအံၤ ပကဆိကမိၣ်သကိးတၢ်ဂ့ၢ်ဖိလၢအဘၣ်ဃးဒီးသိန့ၣ်လီၤ. ယိၤဟၣ်အဆၢဒိၣ် 3 အဆၢဖိ 3 ဖဲန့ၣ်တဲဝဲဒၣ်ဒ်လဲၣ်. ယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, ယစံးဘၣ်တဲဘၣ်နၤတီတီလိၤလိၤ, ပှၤမ့ၢ်တအိၣ်ဖျဲၣ်ကဒီးတစုဘၣ်ဒီး ထံၣ်ယွၤအဘီအမုၢ်တသ့ဘၣ်. အလီၢ်အိၣ်ဒိၣ်မးလၢပကဘၣ်အိၣ်ဖျဲၣ်ဝဲဒၣ် အသီတစု, ဒ်အမ့ၢ်ဝဲဒၣ်တၢ်အိၣ်ဖျဲၣ်လၢခရံာ်အပူၤ, ဒ်အမ့ၢ်ဝဲဒၣ်တၢ်အိၣ်ဖျဲၣ်ခံစုတစု, ပှၤမၤတသးခုကစီၣ်သ့ၣ်တဖၣ်တဲဝဲလီၤ. နမ့ၢ်အိၣ်ဖျဲၣ်ခံဘျီ နကသံတဘျီလီၤ. နမ့ၢ်အိၣ်ဖျဲၣ်ဒၣ်ထဲတဘျီလၢမိၢ်ဒီးပၢ်ဒီး နကသံဝဲဒၣ်ခံဘျီ, အခီပညီနကသံလၢနနီၢ်ခိဒီးနီၢ်သးလီၤဖးဝဲဒၣ်တခါ, ဒီးနကသံနနီၢ်သးလီၤဖးဒီးယွၤအစိၤစိၤဃၣ်ဃၣ်တခါဆူလရာ်အပူၤ, မ့ၢ်ဝဲဒၣ်တၢ်သံခံခါလီၤ. ဘၣ်ဆၣ် နမ့ၢ်အိၣ်ဖျဲၣ်ခံဘျီဒ်န့ၣ် နကသံဒၣ်ထဲ နီၢ်ခိလီၤဖးဒီးနီၢ်သးဒီး နီၢ်ခိကလဲၤဆူဟီၣ်ခိၣ်ဒီး နီၢ်သးကက့ၤဆူယွၤအအိၣ်ထဲတၢ်သံတၢ်လီၤဖးတခါလီၤ. အဃိသတးဒီးတနံၤညါအံၤ လၢပတၢ်အိၣ်မူန့ၣ် တၢ်လၢအလိၣ်ဘၣ်ဒိၣ်ကတၢၢ်န့ၣ် မ့ၢ်ဝဲဒၣ်တၢ်အိၣ်ဖျဲၣ်ခံစုတစုလီၤ. ဒီးပနၢ်ပၢၢ်လၢ ယိၤဟၣ်အဆၢဒိၣ် 3 အဆၢဖိ 5 စ့ၢ်ကီးတဲဝဲဒၣ်, ဒီးယ့ၣ်ၡူးကတိၤဆၢဝဲ, ယစံးဘၣ်တဲဘၣ်နၤတီတီလိၤလိၤ, ပှၤမ့ၢ်တအိၣ်ဖျဲၣ်ဘၣ်လၢထံဒီးသးန့ၣ်ဘၣ်ဒီး လဲၤနုာ်ဆူမူခိၣ်အဘီအမုၢ်တသ့ဘၣ်. အဝဲအံၤမ့ၢ်ဝဲဒၣ် ပခိၣ်သးဘိယ့ၣ်ၡူးခရံာ်အတၢ်ကတိၤထံထံဆးဆး လၢပကဘၣ်ဒိကနၣ်အီၤမျးကယၤပှဲၤသ့ၣ်တဖၣ်န့ၣ်လီၤ. အဃိသတးဒီးနၣ်ရံၣ်အံၤ ကစၢ်ခရံာ်ဘၣ်တၢ်ဒိလီၤအီၤလၢသိအဃိန့ၣ် တၢ်လၢတၢ်အိၣ်ဖျဲၣ်ခံစုတစုန့ၣ်မ့ၢ်ဝဲဒၣ် တၢ်အိၣ်ဖျဲၣ်လၢခရံာ်အပူၤ, တၢ်အိၣ်ဖျဲၣ်တၢတစုန့ၣ် တၢ်အိၣ်ဖျဲၣ်လၢမိၢ်ပၢ်အပူၤဒီးသွံၣ်ထံ, တၢ်အိၣ်ဖျဲၣ်ခံစုတစုန့ၣ် မ့ၢ်ဒၣ်တၢ်အိၣ်ဖျဲၣ်လၢခရံာ်အပူၤဒီးသးစီဆှံ. အဃိသတးဒီးတနံၤညါအံၤ ယနၢ်ပၢၢ် ယွၤပှၤဂီၢ်မုၢ်လၢအဒိကနၣ်တၢ်အခဲအံၤသ့ၣ်တဖၣ်မ့ၢ်ဂ့ၤ, ဘၣ်တဘၣ် မ့ၢ်တီၢ်တဆးက့ၤဒိကနၣ်တၢ်လၢခံသ့ၣ်တဖၣ်မ့ၢ်ဂ့ၤ, ပသ့ၣ်ညါလီၤပသးလၢပမ့ၢ်ပှၤသ့ၣ်တဖၣ်လၢအိၣ်ဖျဲၣ်ခံဘျီတဘျီလံ. ပမ့ၢ်ပှၤသ့ၣ်တဖၣ်လၢအိၣ်ဖျဲၣ်လၢခရံာ်ဒီးသးစီဆှံဝံၤလံ. အဃိသတးဒီး ခရံာ်ဒ်တၢ်ဒိလီၤအီၤလၢသိအသိးဒီး ပမ့ၢ်ပှၤသ့ၣ်တဖၣ်လၢအိၣ်ဖျဲၣ်လၢသိအဃိဒီးပမ့ၢ်သိလံ. မ့မ့ၢ် ပမ့ၢ်အိၣ်ဖျဲၣ်ဒံးဒၣ်လၢတၢတဘျီဒ်န့ၣ် ပတမ့ၢ်သိဘၣ်, ပမ့ၢ်သိတသ့ဒံးဘၣ်. အခဲအံၤ ပမ့ၢ်အိၣ်ဖျဲၣ်လၢပမိၢ်ပပၢ်ကီၢ်ပယီၤဒီး ပကဲထီၣ်ကီၢ်ပယီၤဖိလီၤ. ပမ့ၢ်အိၣ်ဖျဲၣ်လၢပမိၢ်ပပၢ်လၢထံဂၤကီၢ်ဂၤဒီး ပကဲထီၣ်ပှၤထံဂၤကီၢ်ဂၤအဖိလီၤ. ဒ်န့ၣ်အသိးန့ၣ် ပမ့ၢ်အိၣ်ဖျဲၣ်လၢသိဒီး ပကကဲထီၣ်ဝဲဒၣ်သိအဖိ. ပဝဲယွၤပှၤဂီၢ်မုၢ် ပှၤလၢအစူၢ်က့ၤနာ်က့ၤခရံာ်ဒီး အိၣ်ဖျဲၣ်ခံဘျီတဘျီသ့ၣ်တဖၣ်အံၤ ဘၣ်တၢ်ဒိလီၤပှၤလၢသိန့ၣ်လီၤ. အဃိသတးဒီး အဲၣ်ဒိးပကဆိကမိၣ်သကိးတၢ်ဂ့ၢ်ဖိလၢအမ့ၢ်ဝဲဒၣ်သိ, တၢ်လၢသိန့ၣ် တမ့ၢ်ဝဲဒၣ်အဒုဖးဒိၣ်ဒ်သိးကဆီဘၣ်. အဒုတဒိၣ်ဒ်သိးကဆီဘၣ်, ဒိၣ်နာ်က့ ကွၢ်ပှၤမၢအီၤန့ၣ် မၤတၢ်နါစိၤလီၤ. ကွၢ်ပှၤမၢအယူသ့ၣ်ဖးဒိၣ်ယူ, ပှၤမၢအထူလီၤသ့ၣ်လၢကစၢၢ်လၢထူလီၤ, ဒီးနဒုဒိၣ်လီၤထဲနံၤဒီး ကွၢ်ပှၤမၢနၤ နဟးမၤတခါဒီး အလီၢ်လၢကဘၣ်ဆိကမိၣ်ဒံး. သိတမ့ၢ်တၢ်ဒ်န့ၣ်စ့ၢ်ဘၣ်. သိတမ့ၢ်အဒုဖးဒိၣ်အဂံၢ်ဆူၣ်ဘါဆူၣ်တုၤဒၣ်လဲာ် ကယဲၢ်ပှၤမၢအီၤတဆိကမိၣ်က့ၤတၢ်နီတမံၤလၢၤဘၣ်မၤဘၣ်, တမ့ၢ်တၢ်ဒ်န့ၣ်စ့ၢ်မ့ၢ်ဘၣ် သိန့ၣ်နီၤ. ဒီးပကဆိကမိၣ်အသီတဘီ, သိန့ၣ် အမဲာ်ဖးဒိၣ်ဖးထီဒ်သိးတမး လၢအကဖျ့ပှၤကညီ ဒီးမၤသံပှၤကညီစ့ၢ်ကီးတအိၣ်ဝဲဘၣ်. ဒ်သိးပယီၤတဲဝဲဒၣ် အကောင်ကြီးကြီး အမြီးရှည်ရှည်, အတမ့ၢ်ဒ်န့ၣ်ဘၣ်. သိနီၤ, သိ အဒုတဒိၣ်ဘၣ်, အမဲာ်တဒိၣ်တထီဘၣ်. တမးန့ၣ်အိၣ်ဒီးအမဲာ်ဖးဒိၣ်ဖးထီလၢ ပှၤမ့ၢ်ဟဲဘၣ်လၢအကပၤန့ၣ် ဖျ့လီၤတဲာ်ပှၤကညီလၢအမဲာ်, ဝံၤဘီန့ၣ် အီၣ်ပှၤကညီ, တဒ်န့ၣ်ဘၣ်. သိအမဲာ်တအိၣ်ဒ်န့ၣ်ဘၣ်နီၤ. ဒီးအဂၤတခါ အနၢၤဖးဒိၣ်ဖးထီဒ်သိးပနၢ်မံၤလၢအခါဘျၢၣ်သံပှၤကညီတအိၣ်စ့ၢ်ကီးဘၣ်လၢသိအလိၤန့ၣ်. အနၢၤဖးဒိၣ်ဖးထီဒ်သိးပနၢ်လၢအခါဘျၢၣ်သံပှၤကညီတအိၣ်ဘၣ်. အသီတခါ အစုမဲာ်ဒ်သိးတၢ်သူသ့ၣ်တဖၣ်လၢကဝးဖီပှၤကညီ တအိၣ်စ့ၢ်ကီးဘၣ်. တအိၣ်စ့ၢ်ကီးဘၣ်တၢ်လၢသိန့ၣ်နီၤ. ဒီးအဂၤတခါ အနၢ်န့ၣ်တဒိကနၣ်တၢ်တီၢ်တၢ်တဲလၢတၢ်ကပိာ်ကပၤဘီန့ၣ် တၢ်တီၢ်ဒ်လဲၣ်ကဘၣ်ဃ့ၢ်လၢဖဲလဲၣ်, တမ့ၢ်ပှၤဒ်န့ၣ်စ့ၢ်မ့ၢ်ဘၣ်, တဒီအနၢ်ဘၣ်, အိၣ်ဒၣ်အ့ၣ်အ့ၣ်ကၠီလီၤ, အိၣ်ဒၣ်အ့ၣ်အ့ၣ်ကၠီလီၤ, တဒီအနၢ်ဘၣ်နီၤ. ဒီးအထးခိၣ် တအီၣ်တၢ်ဒ်သိးခ့ယုၢ်ဘၣ်. အမဲဒ်သိးထီၣ်မံၤလၢကဆဲးသံပှၤကညီတအိၣ်ဘၣ်. အစုၣ်ဒ်သိးဂုၢ်ကဖျးပှၤကညီဒီးပှၤသံစ့ၢ်ကီးတအိၣ်ဘၣ်. သိ ဘၣ်တၢ်ဒိလီၤပှၤလၢသိ, တနံၤညါအံၤ ပမ့ၢ်ပှၤလၢအအိၣ်ဖျဲၣ်ခံဘျီတဘျီဝံၤအဃိန့ၣ် ပမ့ၢ်သိ, ပဘၣ်သ့ၣ်ညါလီၤပတၢ်မ့ၢ်တၢ်, ပတမ့ၢ်ပှၤလၢအပှဲၤဒီးဂံၢ်ဘါလၢကယဲၢ်မတၤမၢပှၤဘၣ်အံၤတဘၣ်အံၤ ပကဘၣ်မၤဘၣ်. ပတမ့ၢ်ပှၤလၢအိၣ်ဒီးမဲာ်ဖးထီလၢကဟးမၤနၢ်စိၤပှၤကညီဘၣ်. ပတမ့ၢ်ပှၤလၢအိၣ်ဒီးအစုၣ်လၢကဟးမၤဆါပှၤကညီဘၣ်. ပတမ့ၢ်ပှၤလၢအအိၣ်ဒီးအမဲလၢကဟးဆဲးသံပှၤကညီဘၣ်. ပတမ့ၢ်ပှၤလၢအအိၣ်ဒီးနၢၤလၢဟးဘျၢၣ်သံပှၤကညီဘၣ်. ပမ့ၢ်သိ, ပတမ့ၢ်သိဒ်သိးအနၢ်လၢဒီအနၢ်လၢ တၢ်မ့ၢ်တီၢ်လၢအံၤဘၣ်ဃ့ၢ်လၢန့ၣ်ဘၣ်. တမ့ၢ်ဒ်န့ၣ်စ့ၢ်မ့ၢ်ဘၣ်. မ့ၢ်ဘၣ်တဲတီတီန့ၣ် သိန့ၣ် ပမ့ၢ်တဲလၢပယီၤကျိာ်န့ၣ် မ့ၢ်ဒၣ် ခးတုံဒုံသတဝါလီၤ. ခးတုံဒုံနီၤ. တနံၤညါအံၤမ့ၢ်နမ့ၢ်အီၤပှၤခးတုံဒုံဖိဧါ. အလီၢ်လၢနကဘၣ်မ့ၢ်ပှၤခးတုံဒုံဖိလၢကစၢ်ယွၤအမဲာ်ညါလီၤ. ဘၣ်မနုၤအဃိလဲၣ်, တနံၤညါအံၤ ပမ့ၢ်ဝဲဒၣ်သိ, ပမ့ၢ်ဝဲဒၣ်သိန့ၣ်လီၤနီၤ. အဃိသတးဒီး ကစၢ်ယွၤပာ်ဖျါဝဲဒၣ်အကလုၢ်ကထါလၢ ယိၤဟၣ်အဆၢဒိၣ် 10 န့ၣ် တဲဝဲဒၣ်ဒ်လဲၣ်, ယသိတဖၣ်ဒိကနၣ်ယကလုၢ်ဒီးသ့ၣ်ညါယၤလီၤ. သိအစဲး ဒိကနၣ်ပှၤကွၢ်သိအကလုၢ်ဒီး သ့ၣ်ညါပှၤကွၢ်သိ. တနံၤညါအံၤနဒိကနၣ်မတၤအကလုၢ်လဲၣ်. ခီဖျိလၢထံကီၢ်တၢ်အုၣ်သးသ့ၣ်တဖၣ်အဃိ, တနံၤညါအံၤတၢ်ဆီၣ်သနံးပှၤအါမး, တၢ်ဆီၣ်သနံးပှၤအါမး, ပ သးစီၤသနံးဝဲအါမး, မ့ၢ်ပဒိကနၣ်မတၤအကလုၢ်လဲၣ်. လံာ်စီဆှံပာ်ဖျါဝဲဒၣ်ရှဲရှဲဖိလီၤ. ယသိတဖၣ်အံၤကဒိကနၣ်ယကလုၢ်ဒီးယသ့ၣ်ညါအီၤဒီးအဝဲသ့ၣ်ကပိာ်ယခံလီၤ. ယွၤပှၤဂီၢ်မုၢ်, တနံၤညါအံၤပပိာ်မတၤအခံလဲၣ်. အခဲအံၤပပိာ်မတၤအခံလဲၣ်. ဆိကမိၣ်, ဆိကမိၣ်အလီၤတံၢ်လီၤဆဲး, ဆိကမိၣ်အလီၤတံၢ်လီၤဆဲး. မ့မ့ၢ်ကစၢ်ယွၤအကလုၢ်ကထါတဲဝဲဒၣ်, ပမ့မ့ၢ်သိန့ၣ် ပကဘၣ်ပိာ်ဒၣ် ပှၤကွၢ်သိအခံလီၤ. ပမ့မ့ၢ်သိန့ၣ် ပကဘၣ်ပိာ်ဒၣ် ပခိၣ်သးဘိယ့ၣ်ၡူးခရံာ်အခံန့ၣ်လီၤ. ဒီးတဲဝဲဒၣ်, ယိၤဟၣ် 10 အဆၢဖိ 28 န့ၣ်, ဒီးယဟ့ၣ်လီၤအီၤလၢတၢ်မူအထူအယိာ်, ဒီးတဟူးတဝးဘၣ်ဝဲနီတခီၣ်ဘၣ်. ကစၢ်ယွၤအတၢ်အၢၣ်လီၤ, တၢ်ဟ့ၣ်ဂၤပှၤလၢတၢ်မူအထူအယိာ်ဝံၤလံ, တၢ်ဟူးတၢ်ဝးတအိၣ်ဒီးပှၤဘၣ်. ပှၤကဟူးကဝးဒၣ်ဝဲထဲလဲၣ်ထဲလဲၣ်, အလီၢ်တအိၣ်လၢပကဟူးပဝးဘၣ်နီၤ. ကစၢ်ယွၤပာ်ပှၤအလီၢ်န့ၣ်လၢပကမၤသးခုကစီၣ် မျးကယၤပှဲၤပှဲၤလီၤ. တၢ်အဂၤမနုၤမးတအိၣ်ဘၣ်, တလိၣ်ပတၢ်ဟးဂီၤဘၣ်, အဝဲဟံးပှၤမူဒါလၢလၢပှဲၤပှဲၤလီၤနီၤ. အိ နမ့ၢ်ကွၢ်လၢအဆၢဖိ 29 န့ၣ် တဲဝဲဒၣ်, ဒီးပှၤတဂုာ်န့ၣ် ပျီန့ၢ်ဘၣ်အီၤလၢယစုပူၤနီတဂၤဘၣ်. ဟါလ့လူယၤ. မတၤမးဂုာ်န့ၢ်ပှၤလၢကစၢ်ယွၤအစုပူၤတန့ၢ်ဘၣ်, တသ့ဘၣ် ဒီပုၢ်ဝဲၢ်. တနံၤညါအံၤ, တနံၤညါအံၤ မ့ၢ်နဆိကမိၣ်တၢ်ဒ်လဲၣ်. မ့မ့ၢ်ကစၢ်ယွၤအကလုၢ်ကထါတဲဒၣ် အလီၢ်အိၣ်ဒၣ်လၢနမ့မ့ၢ်သိဒီး ဒိကနၣ်နခိၣ်သးဘိယ့ၣ်ၡူးခရံာ်အကလုၢ်န့ၣ် မတၤမးဟဲဟံးထီၣ်တၢ်လၢနစုအပူၤတန့ၢ်ဘၣ်, တန့ၢ်ဘၣ်. တဘၣ်စ့ၢ်ကီးလၢနကလဲၤဖဲလဲၣ်ဖဲလဲၣ်တဂ့ၤ, အိၣ်စ့ၢ်ကီးလၢ ယွၤနကစၢ်အစုပူၤ, တၢ်ဝဲန့ၣ်မ့ၢ်တၢ်ဂၢၢ်တၢ်ကျၢၤလၢနတၢ်အိၣ်မူအပူၤန့ၣ် မ့ၢ်ဝဲဒၣ် ကစၢ်ယွၤအတၢ်အၢၣ်လီၤလီၤ. တၢ်လၢပှဲၤန့ၣ် ကစၢ်ယွၤအတၢ်အၢၣ်လီၤလၢဟီၣ်ခိၣ်တအိၣ်ဝဲဒၣ်နီတခါဘၣ်. ဘၣ်မနုၤအဃိလဲၣ် တဲဝဲဒၣ်, ယပၢ်လၢအဟ့ၣ်လီၤအီၤလၢယၤတဂၤန့ၣ် ဒိၣ်န့ၢ်ကယဲၢ်တၢ်ခဲလၢာ်လီၤ. ဒီပုၢ်ဝဲၢ်, တနံၤညါအံၤ ပဝဲပဒိးန့ၢ်ဘၣ်တၢ်ခွဲးတၢ်ယာ်လၢ ပအိၣ်ဘၣ်လၢပှၤလၢအဒိၣ်ကတၢၢ်တဂၤ, အဒိၣ်ကတၢၢ်တဂၤ အတၢ်ဒီသဒၢပှၤအပူၤအဃိန့ၣ် တလိၣ်ပတၢ်ဟးဂီၤဘၣ်. တလိၣ်ပတၢ်ဟးဂီၤတၢ်နီတမံၤဘၣ်. တလိၣ်လၢပသုးလီၢ်သုးကျဲတၢ်နီတမံၤဘၣ်. အလီၢ်အိၣ်ဒၣ်ထဲတမံၤလၢတနံၤညါအံၤ နမ့ၢ်သိကစီဒီဧါ. နမ့မ့ၢ်သိန့ၣ် မ်နစုၣ်သုတအိၣ်တဂ့ၤ, နနၢၤသုတထီၣ်တဂ့ၤ, နမဲာ်သုတထီၣ်တဂ့ၤ. အလီၢ်အိၣ်ဒၣ်စ့ၢ်ကီးလၢတနံၤညါအံၤ ပကဆိကမိၣ်လီၤက့ၤဒီးပတၢ်မ့ၢ်တၢ်လၢ မ့ၢ်ပမ့ၢ်သိကစီဒီဧါ. ပမ့မ့ၢ်သိန့ၣ် ပကဒိကနၣ်ကစၢ်ယွၤအကလုၢ်. တနံၤညါအံၤ နဒိကနၣ်တၢ်မနုၤအကလုၢ်လဲၣ်. နဒိကနၣ်တၢ်အကလုၢ်လၢတၢ်ချၢသ့ၣ်တဖၣ် နသးထီၣ်တၢ်သ့, နသးထီၣ်တၢ်သ့. အလီၢ်အိၣ်စ့ၢ်ကီး နကဘၣ်ဒိကနၣ်တၢ်ကစၢ်ယွၤအကလုၢ်. နနၢ်ဟူကစၢ်ယွၤအကလုၢ်န့ၣ် နသးထီၣ်တၢ်တသ့လၢၤဘၣ်နီၤ. အဃိသတးဒီးတနံၤညါအံၤ တၢ်လၢပဒုးသ့ၣ်ညါလီၤက့ၤပသးန့ၣ် မ့ၢ်ဝဲဒၣ်သိ, ခီဖျိလၢတၢ်ဂ့ၢ်လၢအမ့ၢ်ဝဲဒၣ်သိ, ကစၢ်ယွၤဒိလီၤပှၤလၢသိအဃိန့ၣ်ဒီးမ့ၢ် ပမ့ၢ်သိနီၢ်နီၢ်လံဧါ. အဝဲအံၤမ့ၢ်တၢ်ဂ့ၢ်ကါဒိၣ်လီၤနီၤ. ဒီး ပဟးလၢတၢ်ချၢဒီးပနၢ်ဟူဒီး ထဲလီၤတၢ်ကစီၣ်လၢပှၤသူၣ်ကိၢ်သးဂီၤတၢ်လီၤ. မ့ၢ်ပကဘၣ်မၤဒ်လဲၣ်, မ့ၢ်ပကဘၣ်မၤဒ်လဲၣ်. တနံၤညါအံၤ ထါစံးထီၣ်ပတြၢၤ 91 တဲဝဲလီၤတံၢ်လီၤဆဲး, တဲဝဲလီၤတံၢ်လီၤဆဲး, အဆၢဖိ 7 ပူၤန့ၣ်တဲဝဲဒၣ် ပှၤတကထိကလီၤဃံၤလၢနဃၢၤ, ဒီးပှၤတကလးလၢနစုထွဲဘၣ်ဆၣ်ဒီး တဟဲဘုၣ်ဘၣ်ဒီးနၤဘၣ်. အိ ဒီပုၢ်ဝဲၢ် ပစ့ၢ် ပှၤလၢအအုၣ်က့ၤခီၣ်က့ၤပှၤထဲအံၤတဂၤ ပမၤန့ၢ်ဃာ်လံန့ၣ် အလီၢ်အိၣ်လၢပကဘၣ်သူၣ်ပျံၤသးဖုးဒံးဧါ, အလီၢ်အိၣ်လၢပကဘၣ်သူၣ်ဟးဂီၤသးဟးဂီၤဒံးဧါ. တမ့ၢ်လၢယအိၣ်ဒီးယဟ့ၣ်ဂံၢ်ဘါသုပသးဘၣ်. ယနီၢ်ကစၢ်ဒၣ် ယမၤန့ၢ်တၢ်ဂံၢ်တၢ်ဘါလၢကစၢ်ယွၤအအိၣ်ဒ်နံၤဒီး ယအိၣ်ဒ်နံၤအဃိ ယတဲဘၣ်သုလီၤ. ဘၣ်မနုၤတၢ်ဂံၢ်တၢ်ဘါ ယမ့ၢ်တဒိကနၣ်ကစၢ်ယွၤအကလုၢ် ယတမၤန့ၢ်ဘၣ်. ခဲအံၤယမ့ၢ်ဟးဒၣ်လၢတၢ်ချၢ ယတမၤန့ၢ်တၢ်ဂံၢ်တၢ်ဘါဘၣ်. အဃိယဟးတမုာ်ဘၣ်. ယဟးဒၣ်လၢ ယကဟ့ၣ်ဂံၢ်ဘါပှၤညီအဂီၢ်လီၤ. တနံၤညါအံၤကစၢ်ယွၤကလုၢ်တဲဒၣ်, ပှၤတကထိကလီၤဃံၤလၢနဃၢၤ, ပှၤတကလးလၢနစုထွဲဘၣ်ဆၣ် တဟဲဘုၣ်ဘၣ်ဒီးနၤဘၣ်, ထဲနကကွၢ်လၢနမဲာ်လီၤ. တနံၤညါအံၤ ပထံၣ်ပှၤလီၤဃံၤဒိၣ်မး, ပကွၢ်လၢတၢ်ဂီၤပူၤ ပှၤလီၤဃံၤ ပှၤတကထိ, တဘျီဃီဝဲပပျံၤတၢ်, ဝဲပပျံၤတၢ်. ကစၢ်ယွၤအကလုၢ်ကထါတဲပှၤထံထံဆးဆး က့ၤဖးကွၢ်ထါစံးထီၣ်ပတြၢၤ 29, လိၣ်လီၤလၢနကအၢၣ်လီၤဒီးနကနာ်အီၤလီၤ. တဲဝဲဒၣ်, ထဲနကကွၢ်လၢနမဲာ်လီၤ, တဟဲသုးဘူးဘၣ်သးလၢနအိၣ်ဘၣ်. ဒီပုၢ်ဝဲၢ်, တဟဲသုးဘူးဘၣ်သးလၢ, အဂ့ၢ်ဒ်အံၤ နအိၣ်လၢတၢ်လီၢ်ဖဲလဲၣ်. ယတတဲလၢယအိၣ်လၢတီအူဘၣ်, ယအိၣ်လၢယွၤအစုပူၤလီၤ. အဂ့ၢ်ဒ်အံၤ အလီၢ်အိၣ်ဒၣ်လၢနကမ့ၢ်သိဒီးအိၣ်လၢယွၤအစုပူၤလီၤ. နမ့မ့ၢ်သိဒီးအိၣ်လၢယွၤအစုပူၤန့ၣ် နကထံၣ်ဘၣ်တၢ်သ့ၣ်တဖၣ်ဒ်လဲၣ်ဒ်လဲၣ်ဘၣ်ဆၣ်, လီၤ, တုၤဒၣ်လဲာ်ကစၢ်ယွၤကလုၢ်ကထါန့ၣ် တဲဒံးဝဲဒၣ်တၢ်မနုၤလဲၣ်. ဖဲစံးထီၣ်ပတြၢၤ 91:13, 14 တဲဝဲဒၣ်, နကယီၢ်ခ့ယုၢ်ဒီးဂုၢ်သီ, နကယီၢ်တံၢ်ခ့ယုၢ်ဖိဒီးပယိၤ, မ့ၢ်အသးစဲဘူးဒီးယၤဒီး ယကမၤပူၤဖျဲးအီၤ. တနံၤညါအံၤအလီၢ်အိၣ်ဒၣ် ပတၢ်ပူၤဖျဲးအလီၢ်န့ၣ်မ့ၢ်ဒၣ် ပသးကဘၣ်စဲဘူးဒီးယွၤလီၤ. တနံၤညါအံၤကျဲအဂၤတအိၣ်, ကျဲအဂၤတအိၣ်ဘၣ်. ဒီပုၢ်ဝဲၢ်တနံၤညါအံၤ နအဲၣ်ဒိးပူၤဖျဲးဧါ, ကစၢ်ယွၤအကလုၢ်ကထါတဲဒၣ် သးစဲဘူးဒီးယၤ, အၢၣ်လီၤဝဲဒၣ် စံးထီၣ်ပတြၢၤ 91 အဆၢဖိ 14 တဲဝဲဒၣ်, မ့ၢ်အသးစဲဘူးဒီးယၤဒီး ယကမၤပူၤဖျဲးအီၤလီၤ. ရှဲရှဲဖိလီၤ, ရှဲရှဲဖိလီၤ. တနံၤညါအံၤ နသးစဲဘူးဒီးမတၤလဲၣ်. နသးမ့ၢ်တစဲဘူးဒီးယွၤဒီး ယွၤတမၤပူၤဖျဲးနၤဘၣ်. နမ့ၢ်သးလီတၢ်ပူၤဖျဲး ဒီပုၢ်ဝဲၢ် ဆီတလဲနသး ဒီးစဲဘူးဒီးကစၢ်ယွၤတက့ၢ်. ပမ့ၢ်ကွၢ်လၢ ထဲတၢ်ဂံၢ်တၢ်ဘါလီၤ လံာ်စီဆှံပူၤ, ဟဲ ဖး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 တလၢဖးဖးလီၤတဘျီလၢၤဘၣ်နီၤ. 5 မိၤၡ့အဆၢဒိၣ် 28 အဆၢဖိ 7, 5 မိၤၡ့အဆၢဒိၣ် 28 အဆၢဖိ 7 တဲဝဲဒၣ်, နဒုၣ်နဒါလၢအဂဲၤဆၢထၢၣ်ထီဒါနၤတဖၣ်န့ၣ်, ယွၤကဒုးကျီကွံာ်အီၤလၢနမဲာ်ညါလီၤ. ကဟဲထီဒါနၤလၢကျဲတဘိ, ဒီးကဃ့ၢ်ထီၣ်ကွံာ်ဝဲနမဲာ်ညါလၢကျဲနွံဘိလီၤ. လိၣ်လီၤနနာ်လီၤ. လိၣ်လီၤတၢ်နာ်လီၤ တနံၤညါအံၤ, လိၣ်လီၤတၢ်နာ်ဒီးတၢ်သးစဲဘူးဒီးယၤလီၤ. ယဲ ယအိၣ် ယတဂၤတအိၣ်ဘၣ်, ယဆၣ်စံယိတအိၣ်ဘၣ်, ယသီၣ်တအိၣ်နီတဖျၢၣ်ဘၣ်, တၢ်တဟါမၢ်ဒီးယၤတၢ်နီတမံၤဘၣ်. မုၢ်နၤခီ 7 နၣ်ရံၣ် ယနုာ်လီၤပ့ၢ်ပိာ်ဝံၤ ယမှံလံ, မတၤမးတဟဲမၤသံယၤဘၣ်. အဂ့ၢ်ဒ်လဲၣ်, ယကရၢၢ်န့ၣ် ယသ့ကၤအီၤလၢခရံာ်အသွံၣ် ဒုၣ်ဒါလၢအကဟဲနုာ်န့ၣ် ကဟဲလၢကျဲတဘိနာ်က့ တၢ်ကမၤဖျီၣ်ကွံာ်အမဲာ်ကဃ့ၢ်လၢကျဲနွံဘိန့ၣ် ယနာ်, ယနာ်, ယဆၣ်စံယိ တစိတ်ချအီၤထဲသိး ယကစၢ်ယွၤလၢယဘါအီၤဘၣ်, ယစိတ်ချတၢ်ယကစၢ်ယွၤလၢလၢပှဲၤပှဲၤလီၤ. ဘၣ်မနုၤအဝဲအံၤ အဝဲအကလုၢ်ကထါ, အဝဲအကလုၢ်ကထါ ပမ့ၢ်သိခိၣ်န့ၢ်ဝဲတၢ်အလီၢ်လၢပကဘၣ်သးစဲဘူးဒီးအီၤလီၤ. ဒီပုၢ်ဝဲၢ်သ့ၣ်ဧၢ, တနံၤညါအံၤ မ့ၢ်နမ့ၢ်သိနီၢ်နီၢ်ကစီဒီဧါ. ဘၣ်မနုၤအဃိလဲၣ်, ပမ့ၢ်သးကွၢ်က့ၤလီၤတံၢ်လီၤဆဲးန့ၣ် တၢ်လၢပကဘၣ်ဒိးသန့ၤပသးလၢဟီၣ်ခိၣ်တအိၣ်လၢတၢ်နီတမံၤလၢၤဘၣ်, တနံၤညါအံၤ တအိၣ်လၢၤဘၣ်. နမ့ၢ်ရ့ကွၢ် ပှၤကဲဒိၣ်သ့ၣ်တဖၣ်အတၢ်ကိၢ်တၢ်ဂီၤခဲအံၤ အိၣ်ကိၢ်ဂီၤဒိၣ်မးနီၤ, အတၢ်ဖံးတၢ်မၤသ့ၣ်တဖၣ်ဘၣ်ဒိဘၣ်ထံး ဒီးဝဲအီၤန့ၣ်အခဲအံၤ မၤသးလၢပသးဟ့ ပၢကီၢ်သ့ၣ်တဖၣ် ဂၢၤကီၢ်သ့ၣ်တဖၣ် ဒီးသုးမုၢ်သုးဘိသ့ၣ်တဖၣ် နမ့ၢ်အိၣ်ကွၢ်လၢအလီၢ် နသးကညီၤတၢ်အီၤ. အဝဲသ့ၣ်ပှၤဟဲဆှၢအီၤလၢဝ့ၢ်တကူၣ် တမ့ၢ်ပှၤဝ့ၢ်တကူၣ်ဖိဘၣ်, အိၣ်လၢဖဲလဲၣ်မၤတီတဘၣ်ဘၣ်. ဒီးပှၤတဟ့ၣ်စ့ၢ်ကီးတၢ်အီၣ်တၢ်အီဘၣ်, ပှၤကဟ့ၣ်လီၤမ့ၢ်တဘျီအီၣ်ဖိလၢ်တဘၣ်ဘၣ်, ထံမးတအိၣ်ဘၣ်. ဒီးခဲအံၤမၤတဘၣ်ဘၣ်, မုၢ်ထံၣ်ဝဲဒၣ်ဆၣ်ဒီး ဘၣ်လဲၤလူၢ်အီပှၤထံအိၣ်ဒၣ်ဧိၤ လီၤသးကညီၤဟီ, တမ့ၢ်တၢ်လီၤသးဟ့လီၤဘၣ်, လီၤသးကညီၤနီၤ. ယတဲဒ်န့ၣ်အဃိဒီး တဘၣ်ဆိကမိၣ်ယၤလၢ လောက်ကိုင်, တဘၣ်ဆိကမိၣ်ယၤလၢ ဘောမအဖွဲ့ တဂ့ၤ. ယဲစ့ၢ်ကီး ယတူၢ်ဘၣ် ပယီၤသုးသ့ၣ်တဖၣ်အတၢ်သ့ၣ်တဖၣ် ဆါဆါဘျါဘျါလၢယတၢ်အိၣ်မူပူၤလီၤ. ပှၤလၢအသးအိၣ် 30, 35 နံၣ်ဆူအဖီခိၣ်သ့ၣ်တဖၣ်န့ၣ် ကတူၢ်ဘၣ်ဝဲလီၤ. ဖဲယဒိၣ်ထီၣ်သီယနၢ်ပၢၢ် ပှၤသုးတဖုဟဲနုာ်လီၤလၢဟံၣ်ပူၤ တဲဝဲဒၣ်ယပၢ်, ဖါတံၢ် အိမ်ထောင်စုစာရင်းပြ, ဒီးယပၢ်ပျးအီၤ, ဒီးကွၢ်ဝဲဒၣ်ပှၤမံၤတဂၤတဂၤ, ယဝဲၢ်မုၣ်လၢယဖီခိၣ်တဂၤတအိၣ်ဖဲန့ၣ်ဘၣ်, ယဝဲၢ်မုၣ်လၢမ့ၢ်ဝဲဒၣ်သရၣ်မုၣ်ထံဆၢအမိၢ်, အဝဲလဲၤအိၣ်လၢဝါခး, နဖိမုၣ်အံၤတဂၤအိၣ်ဖဲလဲၣ် ပျး, ဒီးတၢ်မၤတအိၣ်လၢဟံၣ်န့ၣ်, အပၢ်ပၢ်တဲအီၤလဲၤအိၣ်လၢအန့ၣ်ကညိၣ်ကွ့, တၢ်မနုၤမးတမ့ၢ်ကညိၣ်ကွ့ဘၣ်, ယသ့ၣ်ညါ နဖိမုၣ်အံၤလဲၤအိၣ်လၢဖဲလဲၣ်, မၤမၤဒီးမၤမၤဝီက့ၤကိးယပၢ် ခီဖျိလၢတၢ်ယဝဲၢ်မုၣ်လဲၤအိၣ်လၢဝါခး, ခီဖျိလၢတၢ်ဂ့ၢ်ဝဲန့ၣ်အဃိန့ၣ် ယပၢ်န့ၣ် ဘၣ်တံာ်တာ်ဒိၣ်မး, ဘၣ်တံာ်တာ် အမျိုးမျိုးလီၤ ပဘၣ်တံာ်တာ် ဒီဟံၣ်ဒီဃီလီၤ, တမုာ်ဘၣ်ပှၤဘၣ်, တမုာ်ဘၣ်ပှၤနီတစဲးဘၣ်. အဃိန့ၣ် ယပၢ်န့ၣ်ဘၣ်လဲၤကိးက့ၤယဝဲၢ်မုၣ် ဖဲသရၣ်မုၣ်ထံဆၢကအိၣ်ဒၣ် 2 နံၣ်ဒံးလီၤအခါ, လဲၤကိးက့ၤဝဲလၢတၢ်ကီတၢ်ခဲပူၤ, ဟဲက့ၤ, ဟဲက့ၤတုၤဒီး အဝၤ အဝၤ, အဝၤတပာ်ထီၣ်ဘၣ်, အဝၤအိၣ်ဖဲလဲၣ်, ဟါ တၢ်လၢ မ့ၢ်ဘၣ်တဲဒုးအိၣ်ဝဲဒၣ်အါကံလီၤ. ဘၣ်ဆၣ်တၢ်ထဲတၢ်သးဆါလီၤ, ထဲတၢ်သးဆါလီၤ. ဘၣ်ဆၣ်ပမ့ၢ်သးဆိကမိၣ်လၢတၢ်သးဆါတဖၣ်န့ၣ် ထဲလီၤတၢ်သးဆါလီၤ. ဘၣ်ဆၣ်သနာ်က့ ပမ့ၢ်မ့ၢ်ဝဲဒၣ်သိတနံၤညါအံၤ ပတမ့ၢ်ပှၤလၢအအိၣ်ဖျဲၣ်တၢတဘျီ, ပမ့ၢ်ပှၤလၢအအိၣ်ဖျဲၣ်ခံဘျီတဘျီလၢပမ့ၢ်သိအဃိန့ၣ် ပကဘၣ်ဆိကမိၣ်တၢ်ဒ်သိ, တၢ်လၢသိန့ၣ် သးအအၢလၢအပူၤတအိၣ်ဘၣ်. တၢ်လၢသိန့ၣ် တၢ်အိၣ်ဒီးအီၤမ့ၢ်တၢ်မနုၤလဲၣ်. တၢ်အိၣ်ဒီးအီၤအိၣ်ဒၣ်ထဲတခါဖိလၢ အဆူၣ်ဖိလၢ တၢ်မ့ၢ်ခုၣ်ဒီးကမၤကလၢၤသးအဂီၢ်လီၤ. ဘၣ်မနုၤအဝဲသ့ၣ်အါတက့ၢ်အိၣ်လၢတၢ်ခုၣ်အထံအကီၢ်သ့ၣ်တဖၣ်လီၤ. ဒီးကစၢ်ယွၤတ့လီၤန့ၢ်အီၤအဆူၣ်ကလၢၤကလၢၤဖိသ့ၣ်တဖၣ် လၢကဘၣ်မၤကလၢၤသးအဂီၢ်လီၤ. ဘၣ်ဆၣ်ပှၤဘူၣ်သိသ့ၣ်တဖၣ်န့ၣ် တဲဒၣ် အဆူၣ်ဖိလၢအကမၤကလၢၤသးဒၣ်လဲာ် တံာ်ကွံာ်ဝဲဒၣ်ခဲလၢာ်လီၤ. တံာ်ကွံာ်ဝဲဒၣ် သိတအဲၣ်ထီၣ်အထးခိၣ်ဘၣ်. ပှၤပၢၤလီၢ်ဆ့ၣ်နီၤဖးထီၣ်ဝဲဒၣ်မ့ၢ် သိတအဲၣ်ထီၣ်အထးခိၣ်ဘၣ်. တၢ်လၢအအိၣ်ဒီးအဖိလၢအမ့ၢ်ဒၣ်အဆူၣ်ဖိလၢအကမၤလၢၤသးဒၣ်လဲာ်အကစၢ်ဟံးက့ၤန့ၣ် သိတအဲၣ်ထီၣ်အထးခိၣ်ဘၣ်. ဒီပုၢ်ဝဲၢ်တနံၤညါအံၤ နမ့ၢ်သိကဆီဒီးဧါ, နထးခိၣ်ဟးအဲၣ်ထီၣ်နၤစိၤသးလၢ်, ဒ်သိးမဲာ်တဲးလဲးလီၤဧါ, သိတအဲၣ်ထီၣ်တၢ် တုၤဒၣ်လဲာ်ပှၤလဲၤကိးအီၤလၢ ပှၤကမၤသံတၢ်အလီၢ် ပှၤကကူးအကိာ်ဒီးပှၤကဟံးအသွံၣ်ဘၣ်ဆၣ် သိတအဲၣ်ထီၣ်ဘၣ်အထးခိၣ်ဘၣ်. တနံၤညါအံၤ ပဝဲလၢပစံးလီၤပသးလၢပှၤလၢအစူၢ်က့ၤနာ်က့ၤတၢ်, တၢ်နာ် တုၤပတဲလၢတၢ်နာ်, တၢ်နာ်ဝဲအံၤန့ၣ် တမ့ၢ်ဝဲဒၣ်တၢ်နာ်လၢကီၢ်လၤဝါတၢ်ကတိၤလၢ believe ဘၣ်. မ့မ့ၢ် believe အခီပညီန့ၣ် လၢဟီၣ်ခိၣ်တဘ့ၣ်အံၤအလိၤန့ၣ် ကီၢ်အမဲရကၤအိၣ် မ့ၢ်ယနာ်, အဝဲန့ၣ်န့ၣ်မ့ၢ်ဝဲဒၣ် believe, အဝဲန့ၣ်တမ့ၢ်တၢ်နာ်ဒ်န့ၣ်စ့ၢ်မ့ၢ်ဘၣ်နီၤ. ဒီးကီၢ်လၤဝါသူစ့ၢ်ကီး trust လၢတၢ်နာ်, တၢ်နာ်ဝဲန့ၣ်န့ၣ်မ့ၢ်ဝဲဒၣ်တၢ်နာ်နံၤလီၤသး, နာ်နံၤလီၤသး, အဝဲန့ၣ်န့ၣ်တၢ်နာ်နံၤလီၤသး တမ့ၢ်စ့ၢ်ကီးဘၣ်. တနံၤညါအံၤတၢ်နာ်လၢပဝဲပတဲတၢ်နာ်လၢလံာ်စီဆှံပူၤန့ၣ်မ့ၢ်ဝဲဒၣ် faith, အခီပညီ ယ့ၣ်ၡူးခရံာ်မ့ၢ်ဝဲဒၣ်ယွၤ, ဒီးဒုးပူၤဖျဲးလၢတၢ်ကီတၢ်ခဲသ့န့ၣ် ယနာ်မျးကယၤပှဲၤလီၤ, တၢ်နာ်ဝဲန့ၣ်လီၤ. ဒီး faith အဝဲန့ၣ်န့ၣ် ကလၢထီၣ်ပှဲၤထီၣ်လၢပတၢ်အိၣ်မူအကစၢ်ယွၤ, ဒီးစဲးပှၤကိးနံၤဒဲးန့ၣ် ပဘၣ်နၢ်ပၢၢ်. ဒီး faith အဝဲန့ၣ်န့ၣ် လၢပှဲၤဝဲဒၣ်လၢတၢ်မနုၤလဲၣ်န့ၣ် ကီၢ်လၤဝါတၢ်ကတိၤအိၣ်ဝဲတဘီလၢ faithful, သစ္စာရှိခြင်း, တၢ်နာ်န့ၣ် ပမၤလၢပှဲၤအီၤသ့ဒၣ်လၢ ပတီဒီးယွၤလီၤ, ပတီဒီးယွၤလီၤ. တနံၤညါအံၤ နမ့ၢ်တတီဒီးယွၤ, နလၢတလၢ နမၤ နတမ့ၢ်ပှၤလၢအနာ်တၢ်ဘၣ်. ကစၢ်ယွၤကလုၢ်ကထါတဲဝဲဒၣ်ရှဲရှဲလဲလဲဖိလီၤ. မ့မ့ၢ် faithful တၢ်မၤလၢထီၣ်တၢ်နာ်န့ၣ်မ့ၢ်ဝဲဒၣ် သစ္စာရှိခြင်းလီၤ. အဃိန့ၣ်အလီၢ်အိၣ်ဒိၣ်မးလၢ တၢ်သးစဲဘူးဒီးယွၤ ဒီးတၢ်သးတီဒီးယွၤဝဲအံၤန့ၣ် မ့ၢ်ဝဲဒၣ်တၢ်မၤလၢထီၣ်ပှဲၤထီၣ်က့ၤတၢ်နာ်ဒီး မ့ၢ်ဝဲဒၣ်ယွၤလၤကပီၤဖျါဒ်သိအသိးန့ၣ်လီၤ. ဒီးလီၤဆီဒၣ်တၢ် ဒ်သိးပကကဲထီၣ်သိအဂီၢ်န့ၣ် ဝံယဃ့းစက့လးအဆၢဒိၣ် 36 အဆၢဖိ 27 န့ၣ် ပာ်ဖျါဝဲဒၣ်, ဒီးယကပာ်ယသးလၢသုပူၤ, ယွၤအသးနီၤ တဲဝဲဒၣ် ဒီးယကပာ်ယသးလၢသုပူၤ, ဒီးဒုးလဲၤသုလၢယတၢ်သိၣ်တၢ်သီအပူၤ, ဒီးသုကတိၢ်န့ၢ်ယတၢ်သိၣ်တၢ်သီဒီးမၤအီၤလီၤ. ဒီးသုကအိၣ်ကဆိးလၢကီၢ်ပူၤ လၢယဟ့ၣ်တ့ၢ်သုပၢ်တဖၣ်, ဒီးသုကမ့ၢ်ယပှၤဂီၢ်မုၢ်, ဒီးယကမ့ၢ်သုကစၢ်လီၤ. ဒီးယကအုၣ်က့ၤခီၣ်က့ၤသုလၢ တၢ်တကဆှီဘၣ်အပူၤ, ဒီးယကကိးန့ၢ်သုဘုအိၣ်ဟုအိၣ်ဒီးမၤအါထီၣ်အီၤလီၤ. ဒီးတဒုးဘၣ်သုလၢတၢ်သၣ်ဝံၤလီၤဒိနီတမံၤဘၣ်. အဝဲအံၤမ့ၢ်ဝဲဒၣ်ကစၢ်ယွၤအတၢ်အၢၣ်လီၤ လၢဝံယဃ့းစက့လးအဆၢဒိၣ် 36 ဆၢဖိ 27 တုၤလၢ 29 အပူၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ကစၢ်ယွၤအတၢ်အၢၣ်လီၤလီၤ. အဝဲတဲဝဲဒၣ်ဒ်လဲၣ်. အလီၢ်အိၣ်စဲဃဲးလၢသးလၢအမ့ၢ်ဝဲဒၣ်လၢၢ်, သးလၢအမ့ၢ်ဝဲဒၣ်သးအလီၢ်လံၤအံၤ မ်ပကညိကွံာ်အီၤဒီးပကထၢနုာ်က့ၤယွၤသးလၢအမ့ၢ်ဝဲဒၣ်တၢ်ညၣ်သးန့ၣ်, တၢ်သ့ၣ်တဖၣ်အံၤကမၤသးလၢပတၢ်အိၣ်မူအပူၤလီၤ. တုၤဒၣ်လဲာ်နမ့ၢ်ဆဲးဖးအီၤကယီကယီန့ၣ်တဲဝဲဒၣ် ဟီၣ်ခိၣ်တဘ့ၣ်လၢပှၤတသးလီဒီးပှၤစံးအီၤဒ်သိးတၢ်သွၣ်ခိၣ်ဒီးပှၤညိကွံာ်ဒၣ်လဲာ်, နမ့ၢ်လဲၤသူၣ်လီၤဖျးလီၤတၢ်န့ၣ် ကကဲထီၣ်ဝဲဒ်သိးဧ့ဒ့ၣ်တၢ်သၣ်အလီၢ်. တလိၣ်နဃုတၢ်လီၢ်, တလိၣ်နရ့တၢ်လီၢ်ဘၣ်. လိၣ်ဒၣ်နသးစဲဘူးဒီးကစၢ်ယွၤလီၤ. ဟီၣ်ခိၣ်လၢပှၤတသးလီန့ၣ် လဲၤသူၣ်လီၤတၢ်ကဘၣ်ကဲထီၣ်ဒ်သိးဧ့ဒ့ၣ်တၢ်သၣ် မ့ၢ်ဝဲဒၣ်ကစၢ်ယွၤအတၢ်အၢၣ်လီၤလီၤ. အဃိတနံၤညါအံၤ စံးဘျုးကစၢ်ယွၤ, စံးဘျုးကစၢ်ယွၤဒိၣ်မးလၢ မၤသးဒ်သိးလၢညါခီယမၤတၢ်သးခုကစီၣ် ကစၢ်ယွၤတပာ်လိၤလိၤလီၤ. အခဲအံၤခီဖျိလၢထံကီၢ်တၢ်မၤသး မၤတၢ်သးခုကစီၣ်မုာ်အံၤလီၤ. အယၤသးအိၣ်ဘၣ်မနုၤပှၤသ့ၣ်တဖၣ် နတဲအိၣ်တဘီကနၣ်ဝဲအနၢ်ထီ, လၢညါခီန့ၣ် တုၤဒၣ်လဲာ် မဟါနံၤ အုပ်ချုပ်ရေးမှူးသ့ၣ်တဖၣ်န့ၣ် ပကသိၣ်လိလံာ်စီဆှံဝဲန့ၣ် တဲဝဲဒၣ် အဖိအလံၤန့ၣ် ပိတ်ခါဖုန်း ပိတ်ခါဖုန်းန့ၣ် ပတအဲၣ်ဒိးကနၣ်တၢ်ကနၣ်အဂၤလၢၤဘၣ်, ပကကနၣ်ကွၢ်ကစၢ်ယွၤအကလုၢ်ကထါမ့ၢ် မ့ၢ်ယၤတမ့ၢ်ယၤဒီး ဒ်န့ၣ်စ့ၢ်မ့ၢ်မး ကစၢ်ယွၤမၤတၢ်ဒီးပှၤမး, ကစၢ်ယွၤမၤတၢ်ဒီးပှၤ ပမ့ၢ်တသ့ၣ်ညါဝဲဘၣ်ကိၢ်ဒၣ်လၢတဘၣ်, ပဆိကမိၣ်လၢတၢ်ကမၤသးဒီးပှၤဒ်လဲၣ်ဒ်လဲၣ်, ပမ့မ့ၢ်ပှၤလၢအသးစဲဒီးယွၤတနံၤညါအံၤ ယသ့ၣ်ညါတၢ်တခါလီၤ. ယွၤမၤတၢ်ဒီးပှၤလၢတၢ်သးခုကစီၣ်အပူၤလီၤ. လိၣ်ပသးဟးဂီၤလၢတၢ်ဂ့ၢ်အဂုၤအဂၤတၢ်နီတမံၤဘၣ်. ဘၣ်မနုၤလဲၣ်, ဝံယံးရမံယၤအဆၢဒိၣ် 9 န့ၣ် ဒုးသ့ၣ်နီၣ်ပှၤတၢ်တခါ, ဝံယံးရမံယၤအဆၢဒိၣ် 9 အဆၢဖိ 4 န့ၣ် တဲဝဲဒၣ်ဒ်လဲၣ်နီၤ, ပလီၢ်သုသကိးကိးဂၤဒဲးလၢ သုတံၤသုသကိးတက့ၢ်. ပလီၢ်သုသးကိးဂၤဒဲးလၢ သုတံၤသုသကိးတက့ၢ်. တနံၤညါအံၤ ဒုးသ့ၣ်နီၣ်ပှၤလၢဘၣ်ပလီၢ်ပသးလၢပတံၤပသကိးန့ၣ်, ဘၣ်မနုၤလဲၣ်ပအိၣ်ဒီးတံၤသကိးလီၤ. အခဲအံၤအါတက့ၢ်ပတံၤပသကိးသ့ၣ်တဖၣ် ထုးလီၤကွံာ်ပှၤ, ထုးလီၤကွံာ်ပှၤလၢပသးကဟဲထီၣ်ထဲအအၢလီၤ. တမ့ၢ်ထဲပတံၤသကိး ပဒူၣ်ဖိထၢဖိဒၣ်လဲာ် ဒုးလီၤပှၤ, ဒုးလီၤပှၤ, ဒုးလီၤပှၤ. ဘၣ်ဆၣ် ယလဲၤဖးဘၣ် ဝံယံးရမံယၤအဆၢဒိၣ် 9 ဘီ, ယမၤန့ၢ်က့ၤဒီးတၢ်ဂံၢ်တၢ်ဘါ အဝဲတဲဒၣ်, ဒီးလံာ်စီဆှံဖိအိၣ်ဘၣ်စၢၤတၢ် ပတလဲၤဖးဘၣ် ပဘၣ်သ့ၣ်ညါ အလီၢ်လၢပဘၣ်, တဲဝဲဒၣ် ပလီၢ်သုသးကိးဂၤဒဲးလၢ သုတံၤသကိးတက့ၢ်. ဒီးသန့ၤသုသးလၢသုဒီပုၢ်ဝဲၢ်နီတဂၤတဂ့ၤ. အဂ့ၢ်ဒ်အံၤ, ကယဲၢ်ဒီပုၢ်ဝဲၢ်တဂၤလၢ်လၢ်န့ၣ် ကလီတၢ်သပှၢ်တၢၢ်. အိၣ်, လီတၢ်, အခဲအံၤအိၣ်ထဲပှၤလီတၢ်လီၤ, လီတၢ် ကလီတၢ်သပှၢ်ကတၢၢ်. အဝဲအံၤလၢပှၤကညီကျိာ် မ့ၢ်ပယီၤကျိာ်န့ၣ် တဲဝဲဒၣ်ရှဲရှဲလဲလဲလီၤနီၤ, အပေါင်းအသင်းများကို မယုံပါနဲ့, အဝဲတဲဝဲဒၣ်ရှဲရှဲဖိလီၤနီၤ. တနံၤညါအံၤ ယွၤပှၤဂီၢ်မုၢ်သ့ၣ်, ပအဲၣ်ဒိးဒုးသ့ၣ်နီၣ်လီၤက့ၤလီၤပသးလၢအမ့ၢ်ဝဲဒၣ် ပတမ့ၢ်ပှၤနါစံးနါစိၤဘၣ်, ပမ့ၢ်သိ, ပမ့ၢ်သိအဃိန့ၣ် ပနၢၤသုတအိၣ်တဂ့ၤ, ပစုၣ်သုတအိၣ်တဂ့ၤ, ပမဲသုတအိၣ်တဂ့ၤ, ပစုမဲာ်သုတအိၣ်တဂ့ၤ, ပမဲာ်ဖးဒိၣ်ဖးထီသုတအိၣ်တဂ့ၤ, ပကအိၣ်ဒၣ်ဝဲခးတုၤဒိ လၢယွၤအစုပူၤဒီး ပသးကစၢၢ်ဆၢဒီးယွၤဒီး ယွၤကမၤပူၤဖျဲးပှၤလၢ ထံကီၢ်အတၢ်တဘၣ်လီၢ်ဘၣ်စးသ့ၣ်တဖၣ်န့ၣ်တက့ၢ်. ထံကီၢ်အတၢ်တဘၣ်လီၢ်ဘၣ်စးသ့ၣ်တဖၣ်အံၤမ့ၢ် ကစၢ်ယွၤမၤသကိးတၢ်ဒီးပှၤလၢ တၢ်သးခုကစီၣ်ကလဲၤထီၣ်လဲၤထီအဂီၢ်လီၤ. ပကဆိကမိၣ်ဒီးထံၣ်တၢ်ဒ်ယွၤထံၣ်တၢ်အသိးတက့ၢ်ဒီး ကဘၣ်ဆိၣ်ဂ့ၤတက့ၢ်. တၢ်ဘျုးကိးဂၤဒဲးလီၤ. ပစံးဘျုးဘၣ် ပတံၤသရၣ်တၢ်မုၢ်ဒံ လၢမုၢ်တဂီၤအံၤ ဒုးသ့ၣ်နီၣ်ထီၣ်က့ၤပှၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် ပစံးဘျုးအီၤဒိၣ်မးန့ၣ်လီၤ. အဒိၣ်ကတၢၢ်ဒုး ပစံးဘျုးကစၢ်ယွၤ လၢကစၢ်ယွၤကတဲာ်ကတီၤန့ၢ်ပှၤအကလုၢ်ကထါသ့ၣ်တဖၣ် လၢတနံၤဘၣ်တနံၤအဃိန့ၣ်လီၤ. ဒီးအခဲအံၤတချုးလၢပလဲၤလၢတၢ်ထုကဖၣ်န့ၣ်ဒီး တနံၤညါအံၤ သးခုဒိၣ်မးလၢပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ် အါမးအကျါန့ၣ်ဒီး ပှၤလၢအချုးန့ၢ်ဘၣ်နံၤအိၣ်ဖျဲၣ်ဆၢက့ၤ လၢတနံၤညါအံၤယဲၢ်သီဒုန့ၣ် မ့ၢ်ဝဲဒၣ်ပဝဲၢ်ခွါ ကိးစံလၤဟဲ, ပဝဲၢ်ခွါကိးစံလၤဟဲ, အဝဲဒၣ်ချုးန့ၢ်ဘၣ်ဒၣ်နံၤအိၣ်ဖျဲၣ်ဆၢက့ၤတနံၤညါအံၤ ပသ့ၣ်နီၣ်ဘါထုကဖၣ်ဒီးဆၢဂ့ၤဆၢဝါ လၢပဝဲၢ်ခွါအဂီၢ် ဃုာ်ဒီးပှၤလၢအချုးန့ၢ်ဘၣ်နံၤအိၣ်ဖျဲၣ်ဆၢက့ၤ လၢလါတလါအံၤအဂီၢ်ကိးဂၤဒဲးမ့ၢ်ဂ့ၤ, ဒ်န့ၣ်အသိး ပမိၢ်တၢ်အိၣ်ဖှိၣ် တနွံညါအံၤ လီၤလီၤဆီဆီအိၣ်ဒီးတၢ်အိၣ်ဖှိၣ်အမုၢ်နံၤ, အဃိသတးန့ၣ်ဒီး ပဝဲဖဲအံၤဒုန့ၣ် ပဘါတၢ်အါဂၤတသ့တန့ၢ်ဘၣ်အဃိသတးန့ၣ်ဒီး ပကွဲမုာ်ဘၣ်က့ၤယွၤအပှၤဂီၢ်မုၢ်ကိးဂၤဒဲး လၢထံဂၤကီၢ်ဂၤသ့ၣ်တဖၣ်မ့ၢ်ဂ့ၤ, ထံဆၢကီၢ်ဆၢသ့ၣ်တဖၣ်မ့ၢ်ဂ့ၤ, လၢထံလီၢ်ကီၢ်ပူၤသ့ၣ်တဖၣ်မ့ၢ်ဂ့ၤ, ပဟဲဘါသကိးယွၤ မ့ၢ်တန့ၢ်အါအါဘၣ်ဆၣ်သနာ်က့ဒီး ပကဘါသကိးလၢ line ဖီခိၣ် လၢတၢ်နၢ်ဟူကစၢ်အကလုၢ်ကထါမ့ၢ်ဂ့ၤ, လၢတၢ်မၤလၤကပီၤကစၢ်ယွၤ ဒီးတၢ်စံးဘျုးက့ၤကစၢ်ယွၤလၢပမိၢ်တၢ်အိၣ်ဖှိၣ် ကစၢ်ဆှၢခီဖျိပှၤ 16 ဝီတဝီအတၢ်လဲၤခီဖျိမ့ၢ်ဂ့ၤန့ၣ်ဒီး အအံၤပကွဲမုာ်ဒီးပဒုးသ့ၣ်နီၣ်ထီၣ် ဒီးပလိၣ်ဘၣ်တၢ်ထုကဖၣ်လၢတၢ်ခဲလၢာ်ခဲဆ့ကလဲၤအသးလၢအဂ့ၢ်ဝီအဂီၢ်စ့ၢ်ကီးန့ၣ်လီၤ. တဟါဘၣ်တဟါ ပအိၣ်ဒီးလ့တၢ်တၢ်ဘူၣ်တၢ်ဘါ, ဒီးတဟါအံၤစ့ၢ်ကီး အိၣ်ဝဲဒၣ် ပလိၣ်ဘၣ်တၢ်ထုကဖၣ်စ့ၢ်ကီးန့ၣ်လီၤ. ပှၤဆူးပှၤဆါသ့ၣ်တဖၣ်အဂီၢ် ဒီးတၢ်ထုကဖၣ်အဂုၤအဂၤသ့ၣ်တဖၣ်ဒုန့ၣ် ပသရၣ်ဒိၣ်ဝဲဒၣ်သ့ၣ်ညါဝဲဒၣ်အါန့ၣ်လီၤ. အဃိဒီး ခဲကလၢတၢ်ထုကဖၣ်အဆၢကတီၢ် သရၣ်ဒိၣ်ဝဲဒၣ်နီၢ်ကစၢ်ဒၣ်ဝဲကဘါထုကဖၣ်တၢ်န့ၣ်လီၤ. ပစံးဘျုးက့ၤတံၤတၢ်, ပစံးဘျုးက့ၤယွၤအပှၤဂီၢ်မုၢ်ကိးဂၤဒဲးလၢမၤသကိးတၢ် လၢဂီၤဒီးကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်လီၤ. အခဲအံၤ ပကရူၢ်သကိးပမီထိၣ်လၢအမ့ၢ်ဝဲဒၣ်လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 မ့ၢ်ဝံၤဒီး ပကသးဝံၣ်တၢ်ထုကဖၣ် အတၢ်သးဝံၣ်ထဲတဆၢ, မ့ၢ်ဝံၤဒီး ပကလဲၤလၢနီၢ်တဂၤဘၣ်တဂၤတၢ်ထုကဖၣ် ဝံၤဒီး သရၣ်ဒိၣ်ဝဲဒၣ်ကဘါထုကဖၣ် ဒီးကသ့ၣ်နီၣ်ထီၣ်က့ၤစ့ၢ်ကီးဒ်တနံၤညါအံၤ ပအိၣ်ဒီးတၢ်ဒုၣ်တၢ်အီၣ် အခဲအံၤစးထီၣ်လံ, ပစးထီၣ်လၢဂီၤ 5 နၣ်ရံၣ် ဒီးတုၤလၢမုၢ်ထူၣ် 12 နၣ်ရံၣ် တၢ်အဲၣ်တၢ်ကျဲသ့ၣ်တဖၣ်ကလဲၤအသးလၢအဂ့ၤအဝါ. လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ်. ဘါထုကဖၣ်သကိး ဃုာ်ဒီးပကစၢ်လၢအိၣ်လၢယွၤစုထွဲ အဘၣ်ပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. နမ့ၢ်ကစၢ်လၢအတ့လီၤပှၤ, ဒီးနမ့ၢ်ကစၢ်တဂၤလၢအိၣ်ဘူးမၤစၢၤပှၤ, နမ့ၢ်ကစၢ်တဂၤလၢပှ့ၤက့ၤပဝဲသ့ၣ်တဖၣ်, ဒီးနမ့ၢ်ကစၢ်တဂၤလၢဟ့ၣ်ပှၤတၢ်အခွဲးအယာ်လၢလၢပှဲၤပှဲၤ, လၢပကမ့ၢ်ဘၣ်ပှၤလုၢ်တၢ်အဒိၣ်သ့ၣ်တဖၣ် လၢဘါထုကဖၣ် လၢတၢ်စီဆှံအပူၤသ့ဝဲဒၣ် ခီဖျိလၢခရံာ်အသွံၣ်အဃိ, ယွၤပကစၢ်ဧၢ, တၢ်ဘျုးအဖီခိၣ်တၢ်ဘျုးဒိၣ်မး လၢတနံၤညါအံၤ ပမ့ၢ်ဘၣ်ကစၢ်ယွၤအဖိ လၢကစၢ်ယွၤဒိလီၤပှၤလၢသိ တမ့ၢ်မဲာ်တလဲဘၣ်. အဃိကစၢ်သးဘိတနံၤအံၤဒ်ပနၢ်ဟူဘၣ်ဝဲဒၣ် သိအတၢ်မ့ၢ်တၢ် ဒီးပသ့ၣ်ညါဘၣ်ပဝဲသ့ၣ်တဖၣ်လၢ သိလၢအဒိကနၣ်ကစၢ်ကလုၢ်, ဒီးသိလၢ တူၢ်လိာ်အကစၢ်အတၢ်မၤအီၤခဲလၢာ်ခဲဆ့, အဒိၣ်ကတၢၢ်သိမ့ၢ်တၢ်လုၢ် လၢကဘၣ်လုၢ်ထီၣ်အသးလၢကစၢ်ယွၤအဂီၢ်အဃိန့ၣ်လီၤ. ယွၤပကစၢ်, တနံၤညါအံၤ ပဝဲသ့ၣ်တဖၣ် တုၤပအိၣ်ဝဲဒၣ်လၢစုထွဲတပၤန့ၣ် မ့ၢ်တၢ်နီၤဖးလၢ သိလၢကနုာ်ဘၣ်ဆူယွၤအတၢ်န့ၢ်သါ အဃိ ပဝဲသ့ၣ်ကိးဂၤဒဲးပနၢ်ပၢၢ်ဝဲဒၣ်လီၤတံၢ်လီၤဆဲးလီၤ. ကစၢ်သးဘိယွၤဧၢ, ဟီၣ်ခိၣ်တဘ့ၣ်အံၤ မ့ၢ်ဝဲဒၣ် လ့ၣ်ကၠ့ယ့ကွ့ လၢကစၢ်ယွၤပာ်လီၤပှၤလၢထွံၣ်မံၤသ့ၣ်တဖၣ်အကျါ လၢကမၤပျံၤပှၤအအိၣ်, ဘၣ်ဆၣ်တနံၤအံၤကစၢ်အကလုၢ်ကထါလၢအသိၣ်လိပှၤ မတၤမးဂုာ်န့ၢ်ပှၤလၢအဝဲဒၣ်အစုတသ့ဘၣ် အဲၣ်ဒိးစံးပဝဲသ့ၣ်တဖၣ်အံၤ, လၢတနံၤညါအံၤ ပှၤလၢအသးစဲဘူးဒီးကစၢ်ယွၤသ့ၣ်တဖၣ်အံၤ ပိာ်ဒၣ်ကစၢ်ခရံာ်အတၢ်ဆှၢအီၤအခံအဃိ, တနံၤညါအံၤ မ်ပကမ့ၢ်သိ, သိလၢအကစၢ်သ့ၣ်ညါအီၤ, ဒီးသ့ၣ်ညါအကစၢ်, ဒီးပိာ်ထွဲဒီးလဲၤတၢ်လၢကစၢ်တၢ်လၢတၢ်ပှဲၤန့ၣ်တက့ၢ်. ပစံးဘျုးကစၢ်ယွၤအဂၤတမံၤ လၢပဒီပုၢ်ဝဲၢ်သ့ၣ်တဖၣ် လၢချုးန့ၢ်နံၤအိၣ်ဖျဲၣ်ဆၢက့ၤကိးဒ်နီၢ်ဂၤဒဲး, ယွၤပကစၢ် တနံၤညါအံၤ ပဝဲၢ်ခွါ ပပုၢ်ဒ့ခွါစံလၤဟဲ ဝဲဒၣ်ချုးန့ၢ်ကစၢ်အမုၢ်နံၤစီဆှံတကးဒံးဘၣ် ကစၢ်သးဝဲ မ့ၢ်သးစၢ်တဂၤဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤ, ဒီးကမ့ၢ်ကစၢ်ဖိခွါတဂၤလၢကျဲးစၢးတၢ်ဒီးဘၣ်ဆိၣ်ဂ့ၤဆိၣ်ဝါနီၢ်နီၢ်, နကဆိၣ်ဂ့ၤဘၣ်မိၢ်, နကဆိၣ်ဂ့ၤဘၣ်ဒီပုၢ်ဝဲၢ်သ့ၣ်တဖၣ်, ဒီးကယဲၢ်မ့ၢ်တၢ်ဖံးတၢ်မၤလၢဖံးမၤဝဲတကးဒံးဘၣ် ဆိၣ်ဂ့ၤပှၤလၢအိၣ်ဖျဲၣ်လၢလါမးၡးအပူၤကိးဒ်နီၢ်ဂၤဒဲး, ယွၤပကစၢ်ဧၢ, တၢ်ဘျုးဒိၣ်မး လၢပဘါထုကဖၣ် လၢအဝဲသ့ၣ်တဖၣ်အဃိဒီးဆၢဂ့ၤဆၢဝါလိာ်ဘၣ်ပသးအဃိန့ၣ်လီၤ. ကစၢ်သးဘိယွၤဧၢ, ပသးအိၣ်စံးဘျုးက့ၤကစၢ်ယွၤဒိၣ်မး လၢနဆှၢပှၤ တနံၤဘၣ်တနံၤ ခဲတုၤလၢလါမးၡးအပူၤလံ. အအံၤမ့ၢ်ကစၢ်ယွၤအတၢ်ဆိၣ်ဂ့ၤတခါလၢပနုာ်လီၤဘၣ်အဆိဒီးတနွံအံၤ ပအိၣ်ဒီးတၢ်ဒုၣ်တၢ်အီၣ်တၢ်ထုကဖၣ်အဃိန့ၣ်လီၤ. မ့ၢ်တၢ်တခါလၢကစၢ်ခရံာ်မၤလိာ်ပှၤ, မ့ၢ်တၢ်တခါလၢပတမၤအီၤတသ့ဘၣ်လၢအစိၤဆၢကတီၢ်ခဲအံၤ, အဃိကစၢ်သးဝဲပာ်ထီၣ်စီၤပၤဒီးပာ်လီၤစီၤပၤန့ၣ် အိၣ်ဒၣ်လၢကစၢ်ယွၤအစုပူၤလီၤ. တနံၤညါအံၤ မ်ပကတိၤတၢ်လၢကစၢ်ယွၤအအိၣ်, လၢတၢ်ဘၣ်ကစၢ်ယွၤအသး, လၢကစၢ်အိၣ်ဒီးတၢ်တိာ်လၢထံကီၢ်တဘ့ၣ်အံၤ ကမ့ၢ်က့ၤဒ်လၢမူခိၣ်သိးန့ၣ် မ်တၢ်မၤသးလၢကျဲစ့ၢ်ကီး, ဒီးနဒုးလဲၤခီဖျိပှၤတၢ်ကွၢ်ဆၢၣ်မဲာ် ခဲအံၤန့ၣ် ပနၢ်ဟူဒ်တဂီၤညါအံၤ ပသ့ၣ်ညါကစၢ်အကလုၢ်ကထါအသိး, ပှၤတနီၤအဂီၢ်, တန့ၢ်သးလၢပှၤလၢအနါဒ့ပူၤလၢအသးဝဲဒၣ်, ဒီးမုၢ်အိၣ်ဝဲတနံၤအတၢ်ညိကွံာ်အီၤဆၢကတီၢ်န့ၣ် သ့ၣ်နီၣ်ထီၣ်က့ၤဝဲဒၣ်ကစၢ်အသိး တနံၤအံၤတၢ်သိၣ်လိသ့ၣ်တဖၣ်အံၤဖီခိၣ်အဃိ, ပနာ်သပှၢ်ကတၢၢ် ဒ်စီၤယိၤဘးစံးဝဲဒၣ်, ဒ်သိးယကကဲထီၣ်ဝဲဒၣ်ထူလၢအလုၢ်ဒိၣ်ပှ့ၤဒိၣ်အဂီၢ်အဃိ ကစၢ်သးဘိယွၤဧၢ, ပစံးဘျုးနၤဒိၣ်မးလၢတၢ်အိၣ်သးခဲလၢာ်အဖီခိၣ်, ပဝဲထံကီၢ်တဘ့ၣ်အံၤ လီၤဆီဒၣ်တၢ်ပမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပအိၣ်ဒီးတၢ်ခွဲးတၢ်ယာ်လၢလၢပှဲၤပှဲၤ လၢပကဘါထုကဖၣ်ဘၣ်, ဒီးဆၢဂ့ၤဆၢဝါလိာ်ပသးအဃိန့ၣ်လီၤ. တူၢ်လိာ်ပဝဲသ့ၣ်တဖၣ်, ပတၢ်တလၢတပှဲၤ ပတၢ်တစီတဆှံ, ဒီးတနံၤအံၤတၢ်ဘၣ်ကစၢ်ယွၤအသးဒ်လဲၣ်န့ၣ် ဒုးနၢ်ပၢၢ်ပှၤလၢတၢ်ဃ့သကွံာ်ညါ ကမ့ၢ်တၢ်စီဆှံတၢ်နဲၣ်ပှၤကျဲအီၤမၤစၢၤဘၣ်န့ၣ်တက့ၢ်. အဆိကတၢၢ်ဒ်ကစၢ်သးဘိယွၤဧၢ, ပဟ့ၣ်လီၤအးလီၤ တနံၤညါအံၤ ပဝဲလၢကအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ် ကိးဒ်နီၢ်ဂၤဒဲး, တၢ်လုၢ်ထီၣ်တၢ်ပာ်သး တၢ်ဒိးပၢဒိးဆှၢ တၢ်ညိကွံာ်ကမ့ၢ်တၢ်လၢကစၢ်သးဘိယွၤအစု တုၤသုဒုၣ်တၢ်ဒီး ပှံၤခိၣ်လုၢ်ထံအိၣ်ကဆှဲကဆှီလဲၤနုာ်လၢသုပာ်လၢတၢ်ခူသူၣ်တဂၤ ကးတံာ်တြဲၤဘါထုကဖၣ်အသိးန့ၣ်, တနံၤညါအံၤကစၢ်သးဘိယွၤဧၢ, တၢ်ခဲလၢာ်အံၤအဂီၢ် ပကမၤဘၣ်အီၤဘါထုကဖၣ်ဆိအးလီၤလၢကစၢ်ယွၤအပူၤန့ၣ်လီၤ. တၢ်ဃ့သကွံာ်ညါမ့ၢ်ဂ့ၤ, တၢ်ဟ့ၣ်ခီဟ့ၣ်နီၤသ့ၣ်တဖၣ်ခဲလၢာ် ကစၢ်သးကမ့ၢ်တၢ်လၢဟဲခီဖျိသးလၢနၤနီၢ်နီၢ်ကသ့အီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤမၤစၢၤဘၣ်ပှၤဘၣ်ဆူးဘၣ်ဆါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢ အကလုာ်ကလုာ်သ့ၣ်တဖၣ်အဂီၢ် တနံၤအံၤသးအိၣ်ဘါထုကဖၣ်လီၤ. ကစၢ်သးဘိယွၤဧၢ, အဒိၣ်ကတၢၢ်ဒ်ပဆၢဂ့ၤဘၣ်ဟံၣ်ဖိဃီဖိလၢဘၣ်ကွၢ်ဆၢၣ်မဲာ်ဒီး ဖိလီၤမၢ်ခီဖျိလၢလဲၤပာ်ဖျါထီၣ်တၢ်မ့ၢ်တၢ်ဒီးဘၣ်တၢ်ခးအီၤဒီးသံဝဲဒၣ်သ့ၣ်တဖၣ်အံၤအဂီၢ်န့ၣ်, ယွၤပကစၢ်ဧၢ, တနံၤညါအံၤတၢ်လၢပမၤအီၤသ့မ့ၢ်ဒၣ်ပဆၢဂ့ၤဆၢဝါက့ၤ အဝဲသ့ၣ်ဟံၣ်ဖိဃီဖိသ့ၣ်တဖၣ်လၢအိၣ်လီၤတဲာ်တုၤ, ဒီးအဝဲသ့ၣ်တဖၣ်ဒ်ကစၢ်သးတၢ်လီၤဟိသ့ၣ်တဖၣ်အံၤ ကစၢ်ယွၤမ့ၢ်တမၤပှဲၤဒ်တမ့ၢ်တၢ်လၢအညီဘၣ်. အဃိဘါထုကဖၣ် နကဟ့ၣ်က့ၤအီၤတၢ်စိတၢ်ကမီၤ ဒီးအဒိၣ်ကတၢၢ် ကစၢ်သးဘိယွၤ သုးမုၢ်ဒိၣ်တဖုကအိၣ်ကတီၢ်ကွံာ် လၢတၢ်စုဆူၣ်ခီၣ်တကးဒီးကဒိၣ်ကတၢၢ်ကစၢ်သးဘိယွၤ, တၢ်ဆီတလဲဖးဒိၣ်တချုးမၤသးဖၤရိၤအသးကိ, အခဲအံၤကစၢ်သးဘိဖၤရိၤအသးကိအံၤ မ့ၢ်ဒ်သိးပှၤအံၣ်စရ့လးကထူၣ်ဖျဲးလီၤအဃိ တနံၤအံၤဖၤရိၤမၤကိထီၣ်အသး လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပလီၢ်ကထီၣ်အသီတတီၤ လၢတၢ်ပာ်ဖျါထီၣ်ကစၢ်ယွၤအကလုၢ်ကထါအဃိတၢ်ဘျုးလီၤ. ဆိၣ်ဂ့ၤဘၣ်ပဝဲၢ်ခွါကိၣ်ဆၣ်ပၢ, ဆိၣ်ဂ့ၤဘၣ်ပတံၤသရၣ်မၠ့ၣ်ဆွ့, ဆိၣ်ဂ့ၤမၤစၢၤဘၣ်သရၣ်ဒိၣ်ထံမူအဖိမုၣ်မ့ၢ်ဂ့ၤ, သရၣ်မုၣ်မုၣ်တြီၤမ့ၢ်ဂ့ၤ, ညါအ့သံၣ်, ဒီးသ့ၣ်ဘၣ်ဆဲးခံမိၢ်, ဒ်န့ၣ်အသိးကစၢ်သးဘိယွၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒီပုၢ်ဝဲၢ်တံၤပဖုကွဲးဒိၣ်လၢအမဲာ်ချံ cancer မ့ၢ်ဂ့ၤ, ဒီးဒိၣ်ကတၢၢ်ကစၢ် ဒီပုၢ်ဝဲၢ်မလါပှဲၤဖီလၢဘၣ်အိၣ်ဝဲဒၣ် cancer ကသံၣ်, ဒ်န့ၣ်အသိးဆိၣ်ဂ့ၤမၤစၢၤပတံၤသ့ၣ်ခိၣ်မဲာ်သၣ်, ဒီးဆိၣ်ဂ့ၤဘၣ်ပှၤလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါလီၤဆီ ပံၤတခွါစီၤလွ့, တမ့ၢ်ပှၤသ့ၣ်ညါက့ၤဒံးနၤဘၣ်, ဘၣ်ဆၣ်နသ့ၣ်ညါအီၤအဃိ ကစၢ်သးဘိ တနံၤညါအံၤဘါထုကဖၣ်အဃိဝဲဒၣ်တၢ်ဆူးတၢ်ဆါမ့ၢ်ဘျါက့ၤ သပှၢ်ပှၢ်ခီဖျိလၢခရံာ်အတၢ်မၤလီၤလးတၢ်အံၤအဃိန့ၣ် အဝဲဒၣ်ကစူၢ်က့ၤနာ်က့ၤနၤ အဃိနကဆိၣ်ဂ့ၤဘၣ်အီၤ ဒ်န့ၣ်အသိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လၢမ့ၢ်ဒၣ်ကလံၤဒိအီၤသ့ၣ်တဖၣ်ခဲလၢာ်လီၤ. တနံၤအံၤပဝဲဒ်ပကွၢ်ကွၢ် တဘၣ်သုတဲလၢပှၤအဂၤဒံး ပဝဲပကွၢ် လဲၤအိၣ်သကိးတဘျါဖိဒၣ်လဲာ် မ့ၢ်တၢ်တခါလၢအမၤတမုာ်ပသးအဃိကစၢ်သးဘိယွၤဧၢ, တနံၤညါအံၤဒ်စီၤပ့းတရူးမၤဘျါဝဲဒၣ်စီၤအဲန့းသ့အသိးန့ၣ် ဃိးနံၣ်လၢလီၢ်မံခိၣ်ကလံၤဒိအီၤအံၤကစၢ်သးဘိ ဘါထုကဖၣ်လီၤလီၤဆီဆီလၢပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်မၤတံာ်တာ်အီၤသ့ၣ်တဖၣ် ပတံၤသ့ၣ်ခိၣ်ဖးဝ့ၢ်ဖိ ညါ design ထူမိၢ် ဒ်န့ၣ်အသိးကစၢ်သးဘိဆိၣ်ဂ့ၤဒီးမၤစၢၤ TLY အဂီၢ်မ့ၢ်ဂ့ၤ, သရၣ်မုၣ်အဲၣ်မူဆဲးအပၢ်အဂီၢ်မ့ၢ်ဂ့ၤ, ခုၣ်မုၣ်ဖီအဖုမ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤဧၢ သူၣ်က့သးပှၢ်သ့ၣ်တဖၣ် နကဟ့ၣ်တၢ်ဂံၢ်တၢ်ဘါခီဖျိသးလၢအဝဲသ့ၣ်တဖၣ် လၢကလံၤမၤတံာ်တာ်အီၤ ဒီပုၢ်ဝဲၢ်ခွါကဲကဲ ဒ်န့ၣ်အသိးဒီပုၢ်ဝဲၢ်ညီနီဒ့ၣ် အဝဲထးခိၣ်ဝံၣ်တခီ ဒ်န့ၣ်အသိးကစၢ်သးဘိပှၤလၢကလံၤဒိအီၤသ့ၣ်တဖၣ်အံၤခဲလၢာ် ဒ်န့ၣ်ပပာ်ထီၣ်လၢကစၢ်ယွၤအမဲာ်ညါ လၢကစၢ်ကမၤဘျါက့ၤအီၤလၢပဃိဒ်တမ့ၢ်ဘၣ် လၢခရံာ်အမံၤအဃိဒ်တၢ်ခဲလၢာ်ကမၤဃုာ်အသး လၢတၢ်ဆီတလဲအဃိန့ၣ် ဘါထုကဖၣ်လီၤ. ယွၤပကစၢ်ဧၢ, တၢ်လၢတၢ်ပှဲၤဒီးပဝဲသ့ၣ်တဖၣ်တအိၣ်လၢတၢ်ကကိးထီၣ်နမံၤဒၣ်လဲာ်ဘၣ်ဆၣ် တနံၤညါအံၤဒ် စီၤယိၤဟၣ် ကစၢ်သးဘိယွၤဧၢ, မ့ၢ်ပှၤတဂၤလၢသ့ၣ်ညါဝဲဒၣ် သိဖိဟဲလုၢ်ထီၣ်အသးလၢပဝဲသ့ၣ်တဖၣ်ပဂီၢ်အံၤန့ၣ် ကစၢ်သးဘိယွၤဧၢ, မ့ၢ်လၢဒုးလၢဒုးပှဲၤပှၤတၢ်ဂံၢ်စၢ်ဘါစၢ်ဆူတၢ်စိတၢ်ကမီၤလီၤ. အဃိကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးပှၤဘၣ်ဆူးဘၣ်ဆါခဲလၢာ်အံၤ, ကစၢ်ကမၤဘျါက့ၤအီၤလၢခရံာ်အမံၤလၢယွၤအလၤကပီၤဒီး တနံၤအံၤပှၤအါဂၤကထံၣ်ဘၣ်ဒံး ယွၤမၤတၢ်ခီဖျိလၢ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အတၢ်ပာ်ဖှိၣ်သးအဃိန့ၣ်တက့ၢ်. ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်ပှၤဘၣ်ဆူးဘၣ်ဆါလၢစံကၠိၣ်သွ့ကၠိၣ်သ့ၣ်တဖၣ်ကိးဒံနီၢ်ဂၤဒဲး, ပှၤလၢဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါမၤတံာ်တာ်အကလုာ်ကလုာ်သ့ၣ်တဖၣ် တံၤသရၣ်ဒိၣ်ယိၤသးမ့ၢ်ဂ့ၤ, ကစၢ်တံၤသရၣ်ဒိၣ်ပနါဒိၣ်မ့ၢ်ဂ့ၤ, တံၤသရၣ်ဒိၣ်လၢကစၢၢ်ထူ ဒ်န့ၣ်အသိးကစၢ်သရၣ်ဒိၣ်မၤကူ သရၣ်ဒိၣ်ဖဲလၢၢ်မူ ဒီးတကးဒံးဘၣ် ကစၢ်ညါထူထူ သရၣ်မုၣ်အ့ဆိ ညါစၢ်လၢထူမိၢ် ဒီးကစၢ်သးဘိယွၤဧၢ ဒီပုၢ်ဝဲၢ်မူအ့ထူအဝၤ ဒီးမၤစၢၤဘၣ်စ့ၢ်ကီးဒံး တံၤတဝါလ့ပၢ် တံၤအဲၣ်ကီၢ်မူပၢ် ဒ်န့ၣ်အသိး တံၤအဲၣ်ထံကီၢ်ပၢ်ဒီမါဝၤခံဂၤလၢာ်, ဒ်န့ၣ်အသိးသ့ၣ်နီၣ်ဘါထုကဖၣ် တံၤနၢထူဒီးညါ စၢ်အဲၣ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး ယံာ်ယိာ်တၢ်ဆူးတၢ်ဆါ ကစၢ်မၤဘျါက့ၤတၢ်ဆူးတၢ်ဆါ ဒ်န့ၣ် တံၤနၢထူအဝဲၢ်မုၣ်တဂၤလၢဘၣ်ကွၢ်ဆၢၣ်ဒီးတၢ်ဆါလၢတၢ်ကံဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပှၤလၢဘၣ်ကွၢ်ဆၢၣ်မဲာ်ဒီး ဘၣ်တြီဝဲဒၣ်အသွံၣ်သ့ၣ် ဒီပုၢ်ဝဲၢ်မုၣ်ဆၢန့ၢ်သးမူဂီၢ် ဒီပုၢ်ဝဲၢ်မုၣ်ဆံးဆံးအဂီၢ်သ့ၣ် ဘါထုကဖၣ်လီၤ. ပှၤလၢဘၣ်သ့ကလ့ၢ်သ့ၣ်တဖၣ်ခဲလၢာ်စ့ၢ်ကီး ပဟ့ၣ်လၢကစၢ်ယွၤပူၤဒ်မုၢ်ဆံးစၢ်ဖီမ့ၢ်တ့ၢ်သကိးမူဒံး, ဒ်န့ၣ်အသိးကစၢ်သး ပှၤလၢကဘၣ်ဒိးန့ၢ်က့ၤကလ့ၢ်အသီသ့ၣ်တဖၣ် ဒ်မ့ၢ်ဒၣ်ပတံၤန့ၢ်ဘျုးမ့ၢ်ဂ့ၤ ပတံၤ ရှဝ့နၢ်မ့ၢ်ဂ့ၤ ဒ်န့ၣ်အသိး ဖံစ့သ့ၣ်တဖၣ် ဒီးအဲစထဲးစ့ပၢ် ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ကစၢ်အိၣ်တမုာ်ဘၣ်. ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်စ့ၢ်ကီး ဒီပုၢ်ဝဲၢ်မုၢ်တၢ်မလၤပှဲၤမူလၢအဝဲဒၣ် အကဲအံၤပူၤလၢာ်အိၣ်စ့ၢ်ကီး ဘါထုကဖၣ် ကမ့ၢ်တၢ်ဟဲခီဖျိသးလၢကစၢ်ယွၤဒီး မၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့န့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနွံညါအံၤ လီၤဆီဒၣ်တၢ် Sunday န့ၣ် ပအိၣ်ဒီးမိၢ်ခရံာ်တၢ်အိၣ်ဖှိၣ်တဖုအံၤ တၢ်အိၣ်ဖှိၣ်အမုၢ်နံၤအဃိ ကစၢ်ဘါထုကဖၣ်လီၤ. တၢ်ခဲလၢာ်ကမ့ၢ်တၢ်ဟဲခီဖျိသးနၤ ဆိၣ်ဂ့ၤဘၣ် သရၣ်မုၣ် MD ထူလၢကဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, ဒ်န့ၣ်အသိးသရၣ်ဒိၣ် Doctor လုၢ်ဒိၣ်လၢကဟ့ၣ်ခီဟ့ၣ်နီၤကစၢ်အကလုၢ်ကထါလၢမုၢ်ဆါခီ, ဒ်န့ၣ်အသိးဟါခီ သရၣ်ဒိၣ် Livingstone လၢကဟ့ၣ်ခီဟ့ၣ်နီၤကစၢ်အကလုၢ်ကထါ ဘါထုကဖၣ်ဆိ နအဲၣ်ဒိးကတိၤတၢ်ဒီးနပှၤအိၣ်မုာ်သ့ၣ်တဖၣ်အံၤလၢတၢ်ဂ့ၢ်မနုၤလဲၣ်န့ၣ် ခီဖျိဝဲသ့ၣ်တဖၣ် ကစၢ်ကတိၤတၢ် ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပပှၤကလုာ်ပှၤကညီသ့ၣ်တဖၣ်လၢဘၣ်ဃ့ၢ်မှံဟးဖျိးလၢသုးမုၢ်ဒိၣ်သ့ၣ်တဖၣ် တၢ်လဲၤဆီလီၤသးဒီးမၤကျဲမုၢ်ခိၣ်အဃိ, ဒီးဆီၣ်တၢ်ကစၢ်လၢမုၢ်သဲၣ်ကပိာ်ကပၤဖဲန့ၣ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤဧၢ, ဆိၣ်ဂ့ၤမၤစၢၤပှၤကလုာ်အိၣ်တၢ်အလီၢ်ကမ့ၢ်ကစၢ်သးဘိယွၤအတၢ်ဒီတဒၢအီၤဒီး ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပပှၤကလုာ်ပှၤကညီသ့ၣ်တဖၣ်အံၤ ပသုတပာ်ဒိၣ်စုကဝဲၤအါန့ၢ်ဒံးပပာ်ဒိၣ်ကစၢ်ယွၤတဂ့ၤ. မ့မ့ၢ်တခီပကအိၣ်မူလၢထီၣ်ပှဲၤထီၣ်က့ၤ မိၢ်ပၢ်ဖံဖုတၢ်ကတိၤဖိထဲတလိၣ်လၢကညီမိၢ်ဖိကဒိၣ်စိ ဒိၣ်စိသ့လၢယွၤဒိၣ်အဃိလီၤ. ဆိၣ်ဂ့ၤမၤစၢၤဘၣ်ပှၤကလုာ်ပှၤကညီသ့ၣ်တဖၣ်, ဒ်န့ၣ်အသိးကစၢ်သးဘိဆိၣ်ဂ့ၤဘၣ်ကလုာ်ခိၣ်နၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ခရစ်ယာန်ခိၣ်နၢ်သ့ၣ်တဖၣ် ဒီးစးထီၣ်လၢပှၤမၤတၢ်သးခုကစီၣ်တုၤလၢတၢ်မၢလီၤသ့ၣ်တဖၣ် ကိးဂၤဒဲးကစၢ်သးကိးဆိၣ်ချ့ဒီးမၤလၤကပီၤဘၣ်နၤအါထီၣ် ဆူညါကွ့ၢ်ကွ့ၢ်ကသ့န့ၢ်အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ပသ့ၣ်နီၣ်ဘါထုကဖၣ်စ့ၢ်ကီး ပဒီပုၢ်ဝဲၢ်သူၣ်က့သးပှၢ်သ့ၣ်တဖၣ်, ဒ်န့ၣ်အသိးကစၢ်သးဘိဆၢဂ့ၤဘၣ်သူၣ်က့သးပှၢ်သ့ၣ်တဖၣ် အသးပှၢ်လံ ပုၢ်သရၣ်တၢ်မၤလၢ်ဘီသံသ့ၣ်ကိးဖးလ့မံၤပှၢ်, ဒ်န့ၣ်အသိးဖံအဲလၣ်ဖီမိၢ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဖံအ့ဖြ့ၣ်မိၢ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိတံၤသရၣ်ဘီပၢ်မ့ၢ်ဂ့ၤ, ဖံမ့ၢ်ရံၤ, ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဖီစီဖံ, ဒီးတံၤ ကီကၠံအပၢ်မ့ၢ်ဂ့ၤ, ကစၢ်တံၤဖုဖိကစၢၢ်ပၢ်လီၤဆီ ပၢ်ဖိကစၢၢ်အဝၤသးဘိနခံအီၤ တၢ်အံၣ်တၢ်ဘါမၤဘျါက့ၤတၢ်ဆူးတၢ်ဆါလၢမၤတံာ်တာ်ခဲလၢာ်ခဲဆ့, ဒီးဆိၣ်ဂ့ၤဒီးမၤစၢၤဘၣ်ဖုတၢ်အိၣ်ဖှိၣ်သရၣ်ဒိၣ်တၢ်ယိာ် ဒီးပှၤသူၣ်က့သးပှၢ် ဖံထူဂ့ၤ ဖံစ့ ဖံထူဂ့ၤအဂီၢ်မ့ၢ် ဖံမုၢ်မုၢ်ဝါအဂီၢ်မ့ၢ်ဂ့ၤ, ဖံခါရံၣ်ဖိသ့ၣ်တဖၣ် ဒီးပဒီပုၢ်ဝဲၢ်သးမုာ် အမိၢ်အဂီၢ်မ့ၢ် ဘါထုကဖၣ်နခံအီၤ တၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးကစၢ်ယွၤဒိၣ်မး ဆၢဂ့ၤဘၣ်စ့ၢ်ကီး ပဒီပုၢ်ဝဲၢ်သ့ၣ်တဖၣ်လၢအအိၣ်ဟုၣ်အသး ပဒီပုၢ်ဝဲၢ် Victoria မ့ၢ်ဂ့ၤ, ပဒီပုၢ်ဝဲၢ်ဝ့ၢ်ဝီၤဖီမ့ၢ်ဂ့ၤ, ပဒီပုၢ်ဝဲၢ် Noreen အဂီၢ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤ ပသ့ၣ်နီၣ်ဘါထုကဖၣ်စ့ၢ်ကီး ပှၤလၢအအိၣ်ဟုၣ်အသးသးမုၢ်ဂ့ၤထူအဂီၢ်မ့ၢ်ဂ့ၤ, ဒီးတကးဒံးဘၣ်ကစၢ်သးဘိ ပသ့ၣ်နီၣ်ဘါထုကဖၣ်အိၣ်တုၤ ဒီပုၢ်ဝဲၢ်မနီၢ်ကနဲတုၤအဆၢကတီၢ်ဘၣ်ဒီးကစၢ်ကဝဲသ့ၣ်ကဆံးစၢ်ဘၣ်ဂ့ၤဂ့ၤဘၣ်ဘၣ်ဘါထုကဖၣ်လီၤ. ဒ်န့ၣ်အသိးကစၢ်သးဘိတနံၤညါအံၤ ပၢပသူၣ်ပသး ပၢပသူၣ်ပသး ဒီးဆိၣ်ဂ့ၤဘၣ်စ့ၢ်ကီးတနံၤညါအံၤ ကစၢ်ဖိခွါလၢဟံၣ်ခီဟ့ၣ်နီၤကစၢ်ကလုၢ်ကထါ, နကဆိၣ်ဂ့ၤအတၢ်သးခုကစီၣ်တၢ်ဖံးတၢ်မၤဆူညါဒ်န့ၣ်အသိးဒီး အဝဲဟ့ၣ်လီၤတ့ၢ်လံသးအသိး, တကးဒံးဘၣ်တနံၤညါအံၤ ပဝဲသ့ၣ်တဖၣ် ပှၤလၢမၤသကိးတၢ်လၢတၢ်ဒ့တၢ်အူမ့ၢ်ဂ့ၤ, လၢတၢ်ဖီၣ်စဲးဖီကဟၣ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိတုၤတၢ်ဆၢကတီၢ်ဘၣ်လၢ line broker swing သ့ၣ်တဖၣ်မ့ၢ်ဂ့ၤဒီး အဒိၣ်ကတၢၢ်တနံၤညါအံၤ ပတၢ်အိၣ်လၢကစၢ်ယွၤအမဲာ်ညါ သ့သ့နံၤအံၤ ဒ်နကလုၢ်ကထါစံးဝဲဒၣ်အသိးန့ၣ် တုၤအပျဲၢ်အဘီၣ်သ့ၣ်တဖၣ်သ့ၣ်ညါလၢကစၢ်ခရံာ်မ့ၢ်တၢ်နီၢ်နီၢ်ဒီး မုၢ်လၢ်ဘၣ်အီၤလၢသရိာ်စိမိၤအပူၤဒီး နုာ်ဝံၤနုာ် အဝဲသ့ၣ်တဟးထီၣ်လၢၤဘၣ်အသိးန့ၣ် တနံၤညါအံၤ ပကအိၣ်လၢကစၢ်ယွၤအမဲာ်ညါ ဒ်တၢ်သးစၢၢ်ဆၢလီၢ်တခါ လၢပကလဲၤတၢ်ဒီးကစၢ်ထီဘိန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ခရံာ်တၢ်အိၣ်ဖှိၣ်တဖုအပူၤ ပှၤဖံးအီၣ်မၤအီၣ်တၢ်မ့ၢ်ဂ့ၤ တၢ်လီၢ်ကိးပူၤဒဲး ပှၤလၢဖံးတၢ်မၤတၢ်တနီၤဒုကမၤဝဲဒၣ် ကစၢ်သးဘိယွၤဧၢ, တၢ်ဖံးဒုးပှၤမၤသ့ၣ်ဝဲကဆီတၢ်ဖံးတၢ်မၤ ဆိၣ်ဂ့ၤဘၣ်ဆၣ်ဖိကီၢ်ဖိသ့ၣ်တဖၣ် ခိၣ်ဆူၣ်ချ့ ဒီးကကွံာ်ဒီးတၢ်ဒိကနၣ်တၢ်ခဲလၢာ်ကဘၣ်လီၢ်ဘၣ်စး ဒ်န့ၣ်အသိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပှၤမၤသ့ၣ်ဝဲကဆီတၢ်ဖံးတၢ်မၤ ပှၤမၤ NGO တၢ်ဖံးတၢ်မၤ ပှၤမၤ company တၢ်ဖံးတၢ်မၤ ဆိၣ်ဂ့ၤဘၣ်ကိးဂၤဒဲး ဆိၣ်ဂ့ၤဘၣ်ပဒီပုၢ်ဝဲၢ်မနီၢ်ဖိ အဝဲဒၣ်အစုတခီလၢအမၠးထီၣ်ဝဲတန့ၢ်က့ၤ ကစၢ်ကမၤဘျါက့ၤဒီးအကပၤဆါခဲအံၤ ကမၤဘျါက့ၤအီၤခဲလၢာ်ခဲဆ့ ဆိၣ်ဂ့ၤဘၣ်ပတံၤလါတ့ၢ်အဂီၢ်မ့ၢ်ဂ့ၤ ညါ ကဘျၣ်ဖဲဒီးကစၢ်သးဝံၣ် ညါစ့သးဒူၣ်ဖိထၢဖိသ့ၣ်တဖၣ်အဂီၢ်မ့ၢ်ခဲလၢာ်ဘါထုကဖၣ်န့ၣ်လီၤ. တနံၤညါအံၤ ပအးလီၤပသးလၢကစၢ်ယွၤစုပူၤ ဒီးကစၢ်ဖိမုၣ်ဖိခွါလၢအိၣ်လၢကစၢ်ခီၣ်ထံးမဲာ်ညါခဲလၢာ်အံၤ တမ့ၢ်လၢပဂ့ၢ်ပဝါပစီပဆှံနီတမံၤဒီး ပတၢ်ဂ့ၢ်အါန့ၢ်ပှၤဂၤအဃိဘၣ်. ပမ့ၢ်ပှၤတၢ်ဒဲးဘးအဒိၣ်ကတၢၢ်ဒီး ပမ့ၢ်ပှၤအဆံးကတၢၢ်လၢကစၢ်သးဘိယွၤကမၤတၢ်မျးကယၤပှဲၤပှဲၤကသ့အဂီၢ် ဒုးဒိၣ်ထီၣ်က့ၤတၢ်မ့ၢ်တၢ်လၢကစၢ်တၢ်မ့ၢ်တၢ် ဒ်သးတမံၤဃီလၢအိၣ်လၢကစၢ်ပူၤကအိၣ်စ့ၢ်ကီးလၢပဝဲကိးဂၤဒဲးအပူၤကသ့အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ပကွၢ်ထီၣ်တၢ်ဆူနၤ ဘါထုကဖၣ်ဆၢဂ့ၤဆၢဝါထံကီၢ်တဘ့ၣ်အံၤ ကမ့ၢ်က့ၤထံကီၢ်ခိၣ်နၢ်သ့ၣ်တဖၣ်လၢသ့ၣ်ညါနၤပၢတၢ် ဒီးထံဖိကိးဂၤဒဲးစ့ၢ်ကီး ဒီတဒါလၢတၢ်ဘၣ်ဒိဘၣ်ထံးတၢ်ပျံၤတၢ်ဖုး ဒီးတၢ်ဖံးတၢ်မၤခဲလၢာ်ကဘၣ်လီၢ်ဘၣ်စးက့ၤသးအီၤမၤစၢၤဘၣ်န့ၣ်တက့ၢ်. ဃ့သ့ၣ်ညါထီၣ်တၢ်အးလီၤကစၢ်ဖိမုၣ်ဖိခွါတနံၤညါအံၤအိၣ်လၢတၢ်လီၢ်ဖဲကိးဒံနီၢ်ဂၤဒဲး လၢကစၢ်ကမၤပှဲၤက့ၤပတၢ်လိၣ်တကးဒံးဘၣ် ပဒီပုၢ်ဝဲၢ်လၢဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ်လၢ line ဖီခိၣ်သ့ၣ်တဖၣ်ခဲလၢာ်ခဲဆ့ ယွၤပကစၢ်ဧၢ, ပတၢ်တလၢတပှဲၤတၢ်တစီတဆှံအိၣ်လီၤ. ဆိပဒီပုၢ်ဝဲၢ်လၢမၤဘူၣ် line broadcast လၢပဝဲသ့ၣ်တဖၣ်ဘါသကိးယွၤကသ့ကိးဂၤဒဲးစ့ၢ်ကီးန့ၣ်တက့ၢ်. ကွၢ်ထီၣ်တၢ်သးကညီၤဆူနၤ တမ့ၢ်လၢပတၢ်ဂ့ၤတၢ်ဝါနီတမံၤဘၣ်, ထဲဒၣ်လၢပှၤနစၤရ့းဖိ ယ့ၣ်ၡူးခရံာ် လၢအမ့ၢ်မံၤလၢအအိၣ်လၢတၢ်အၢတၢ်သီခဲလၢာ်အဖီခိၣ်ဒီး ကယဲၢ်မ့ၢ်တၢ်စိတၢ်ကမီၤ ခရံာ်အမံၤဘါထုကဖၣ်စံးဘျုးနၤ, ဒီးအးလီၤတၢ်ခဲလၢာ်လၢယွၤအလၤကပီၤအဂီၢ်လီၤ. တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤသးလၢကျဲစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါနံၤတက့ၢ်. ပျၢ်လၢပကမၣ် ဒ်ပျၢ်ပှၤဂၤကမၣ် အိၣ်ဒီးပှၤအသိးတက့ၢ်. သုဒုးနဲၣ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထံၣ်ထီၣ်ကွံာ်လၢပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်အိၣ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. တၢ်ပသးခုချ့ထီၣ်မ့ၢ် လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ် ဒီးဒုးဘၣ်သုလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢသုလိၤဒီးဟ့ၣ်လီၤသုလၢတၢ်ဃူတၢ်ဖိးအလၢပှဲၤတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီအတၢ်ဆိၣ်ဂ့ၤ, တၢ်စိတၢ်ကမီၤ, အတၢ်မၤဘျါက့ၤတၢ်, ဒီးတၢ်ဃူတၢ်ဖိးလၢဟဲစိာ်န့ၢ်ပှၤသ့ၣ်တဖၣ်အံၤ ကလီၤကဒုဘၣ်လၢကစၢ်ဖိမုၣ်ဖိခွါကိးဒံနီၢ်ဂၤဒဲး, လၢအိၣ်လၢကစၢ်ခီၣ်ထံးမဲာ်ညါ ဒီးဘူၣ်ထီၣ်ဘါထီၣ်ကစၢ်ယွၤကိးဂၤဒဲးအလိၤ, ဃုာ်ဒီးပှၤဘၣ်ဆူးဘၣ်ဆါ ဒီးအဒိၣ်ကတၢၢ်ကစၢ်တၢ်စိတၢ်ကမီၤ ပၢၤက့ၤယွၤပှၤမုၢ်သ့ၣ်တဖၣ် တၢ်အိၣ်မူလၢပၢၤဒံးထံကလဲၤဒံးမဲာ်, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ် တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. မ်ယွၤဆိၣ်ဂ့ၤယွၤပှၤမုၣ်ကိးဂၤဒဲး ထူထူတီတီန့ၣ်တက့ၢ်. တီတီ